အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ တဟါညါအံၤ လၢယအိၣ်နီၤ လၢအမ့ၢ်ဝဲဒၣ်လါ July 21သီ 2024ဟါလီၤခီန့ၣ်လီၤ. ပကဟဲတဲနီၣ်သးထံကီၢ်ဂၤနီၤ တၢ်ကစီၣ်တၢ်ပိာ်ထွဲကဘၣ်ဃးဝဲဒၣ်ဒီးတၢ်ဒုးတၢ်ယၤလၢ အံၣ်စရ့လး ဒီးခဲခဲအံၤ အဝဲထံရူၢ်ကီၢ်သဲးလၢအမဲရကၤသ့ၣ်တဖၣ်န့ၣ်မ့ၢ်နီၤ, ပဟဲတဲဝဲဒၣ်တၢ်ဂ့ၢ်တရၢန့ၣ်လီၤ. ပကတဲနီၣ်သးဒ်တၢ်ကစီၣ်ပာ်ဖျါဝဲဒၣ်အသိး ယမၤန့ၢ်ဝဲဒၣ်တၢ်ကစီၣ် original အ link တနီၤ ယပာ်လီၤဝဲဒၣ် YouTube တၢ်အိၣ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. အဆိကတၢၢ် ပကတဲန့ၣ်လိာ်သး တၢ်ဂ့ၢ်တၢ်ပိာ်ထွဲလၢ Houthis ဒီးအဝဲ အံၣ်စရ့လး လါ July 19သီနီၤ လၢမုၢ်ယဲၢ်နံၤန့ၣ် Houthis ခးဝဲဒၣ် drone ဒ်သိးပတဲန့ၣ်မ့ၢ်နီၤ Iran ဟ့ၣ်အီၤ drone အဃိန့ၣ် အဝဲခးဃီၤဝဲဒၣ်တၢ်ဆူ Tel Aviv လၢအမ့ၢ်ဝဲဒၣ်အံၣ်စရ့လးဝ့ၢ်ခိၣ်ဖဲန့ၣ် ဒီးဖဲဖဲန့ၣ် ပှၤဘၣ်ဒိဝဲဒၣ်အိၣ် ဒီးပှၤသံန့ၣ် ယကွၢ်လဲၤကွၢ်က့ၤန့ၣ် တၢ်ကစီၣ်န့ၣ်အိၣ်တဂၤလီၤနီၤ. ဘၣ်ဆၣ်သနာ်က့ ပှၤတဂၤဟဲတဲယၤလၢ VOA တဲဝဲဒၣ်အသံဂၤတဆံ ယတသ့ၣ်ညါဘၣ်နီၤ. ယဲယထံၣ်အီၤဒ်န့ၣ်တဂၤလီၤ. ဒီးဒ်လဲၣ်ဒ်လဲၣ်ဂ့ၤဒီး အဝဲကဲထီၣ်အသးဖဲမုၢ်ယဲၢ်နံၤန့ၣ် တနံၤဃီဒ်ဒီးအံၣ်စရ့လးတမၤဆၢဘၣ်နီၤ. မ့ၢ်ဘၣ်ဝ့ၢ်ခိၣ်ဒံးဘျီဒီး ဘၣ်ဖးဆါလံ. ဒီး Houthis န့ၣ် တခီမ့ၢ်လၢအဝဲ အံၣ်စရ့လးမၤတၢ်ဒုးလၢ Gaza ဒီး Palestine တလါဝံၤအလီၢ်ခံဒီး အဝဲစးထီၣ်ခးဒၣ်လၢပီၣ်လဲၣ်သူနီၤ ဂုာ်ကျဲးစၢးခးဃီၤတၢ်လဲၤလူၤလၢအဝဲဒၣ်အံၣ်စရ့လးအကီၢ်န့ၣ် ဒ်သိးပတဲန့ၣ်လၢအပူၤကွံာ်န့ၣ် ဆှၢဃီၤ drone ခးဃီၤ missile နာ်က့အတၢ်တတုၤဘၣ်. ဟဲခီဃီၤဝဲဒၣ် ဟဲခီဘၣ်ဝဲဒၣ် Saudi, Saudi ခးလီၤတဲာ် ဒီးတပျုၤဝဲဒၣ်တၢ်ဃိးလါအံၤနာ်က့န့ၣ် ဃိးလါခွံလါနီၤ လၢအဝဲဂုာ်ကျဲးစၢးခးလီၤတၢ်ပီၣ်လဲၣ်သူ ဂုာ်ကျဲးစၢးခးဃီၤဝဲဒၣ်အံၣ်စရ့လးန့ၣ်ဒီး အတၢ်တန့ၢ်ဘၣ် ဒီးလၢခံဒီးအဝဲဒၣ် န့ၢ်ဘၣ်ကဒီးဝဲဒၣ်တၢ်စုတၢ်ကဝဲၤလၢအဂ့ၤလၢ Iran အဃိန့ၣ်ဒီး ခးဝဲဒၣ်ဘၣ်လံ ခးဝဲဒၣ်တုၤလံလၢအံၣ်စရ့လး အဝ့ၢ်ခိၣ်ဖဲမဟါကအုမုၢ်ယဲၢ်နံၤဒ်သိးပတဲန့ၣ်မ့ၢ်နီၤ. ဒီးမုၢ်ဃုနံၤ လါ July အသီ20န့ၣ် အံၣ်စရ့လးက့ၤပျၢ်လီၤခိၣ်ခံကဒါဝဲဒၣ်န့ၣ်လီၤ. အံၣ်စရ့လးက့ၤမၤကၣ်လံ ဒီးအံၣ်စရ့လးတဲဝဲဒၣ်လၢတၢ်ဝံသးစူၤတအိၣ်လၢၤဘၣ်နီၤ, တၢ်ဝံသးစူၤဒုးအမီလၢာ်ဖဲန့ၣ်လီၤ. ဒီးအံၣ်စရ့လးခးဝဲဒၣ်ခဲခဲတဘျီ တချုးလၢခးဘၣ်န့ၣ် အဝဲတဲကျၢၤစ့ၢ်ကီးဝဲဒၣ်အမဲရကၤမ့ၢ်နီၤ, အဝဲသးကခးလီၤနီၤ, တၢ်ဝံသးစူၤအိၣ်လၢၤဘၣ်ဒီး Houthis န့ၣ် ခးဃီၤဝဲဒၣ်အံၣ်စရ့လး လၢအဘၣ်မ့ၢ်ဂ့ၤ အတဘၣ်မ့ၢ်ဂ့ၤန့ၣ် အဘျီန့ၣ် အိၣ်ဝဲဒၣ်တစှၤန့ၣ်ဒံးဝဲဒၣ်ခံကယၤဘၣ်န့ၣ်လီၤ. တခီမ့ၢ်လၢတၢ်ဒုး Gaza စးထီၣ်လၢပတဲမ့ၢ်နီၤနီၤ ဒီးတုၤလၢန့ၢ်ဘၣ်ဝဲဒၣ် Iran အ drone လၢအဂ့ၤခဲဒီးခးလီၤဝဲဒၣ်ဒီးအဖျၢၣ်အဖျၢၣ်ဒီးတၢ်လီၤတဲာ်ဘၣ်ဝဲဒၣ်တဖျၢၣ်, ဒီးလၢအဝဲသ့ၣ်အဂီၢ်ဒုးမ့ၢ်တၢ်လၢအသးခုဒီးမ့ၢ်တၢ်လၢအတၢ်မၤနၢၤတခါစ့ၢ်ကီး ဂုာ်ကျဲးစၢးဝဲတပှၢ်ဒီးနီၤ တၢ်လၢပှဲၤဒီးတၢ်န့ၣ်န့ၣ်မ့ၢ်တၢ်လၢအဂ့ၤဘၣ်ဆၣ်နာ်က့ဒီးခဲခဲအံၤန့ၣ် အံၣ်စရ့လးန့ၣ် အသီ20အနံၤန့ၣ် ဖဲမဟါန့ၣ် ပျၢ်လီၤခိၣ်ခံဝဲဒၣ်နီၤ အံၣ်စရ့လးဆှၢဃီၤဝဲဒၣ်ကဘီယူၤ တၢ်ကစီၣ်ပာ်ဖျါဝဲဒၣ်နီၤ ကဘီယူၤ F-15 ကဘီယူၤ F-15 အဝဲအ model အ model generation သ့ၣ်တဖၣ်န့ၣ်မ့ၢ်နီၤ ကိးဝဲဒၣ် F-15 မ့ၢ် A ဧါ B ဧါ C ဧါနီၤ တဘျုးမျိုးညါ တဘျုးကလုာ်ညါ တမ့ၢ်ကဘီယူၤတမျိုးဘၣ် အပျဲလီၤဝဲဒၣ်ကဘီယူၤတဘျုးမျိုးညါ ဒီးကပာ်စ့ၢ်ကီးဝဲဒၣ်ဒီးကဘီယူၤ F-16 ဒီးပာ်စ့ၢ်ကီးဝဲဒၣ်ဒီးကဘီယူၤလၢအဘိလီၤသိတရၢန့ၣ်မ့ၢ် အဘိသိလၢတၢ်ဖးဖီတရၢန့ၣ် ဘၣ်မနုၤအဃိလဲၣ် တမ့ၢ်အဘူးစ့ၢ်ကီးဘၣ် တမူတကိး ပမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် အဘၣ်လဲၤဝဲဒၣ်ဖးယံာ်ညါ ကဘီယူၤကဘၣ်လဲၤယူၤဒၣ်အကံလိတကထိ ဘၣ်မနုၤအဃိလဲၣ် အဝဲဒၣ် Yemen အကီၢ်န့ၣ် Yemen အကီၢ်ဒီးအံၣ်စရ့လးအကီၢ်န့ၣ် တၢ်ဒ်စၢၤန့ၣ် အကံလိန့ၣ် အိၣ်ဝဲဒၣ်တကထိဃိးကယၤကံလိမ့ၢ်နီၤ တကထိဃိးကယၤကံလိ ဘၣ်ဆၣ်သနာ်က့ အံၣ်စရ့လးခးဝဲဒၣ်တၢ်တဝီညါအံၤဟီဒ်န့ၣ် အကံလိအိၣ်ဝဲဒၣ်တကထိနွံကယၤကံလိမ့ၢ်နီၤ ဘၣ်မနုၤအဃိလဲၣ် အဝဲခးဝဲဒၣ်တၢ်လီၢ်ဟီဒ် လၢအကိးဝဲဒၣ်ဝ့ၢ် ဟးအါဟူဒၣ် ချံသနံ ဖဲန့ၣ်န့ၣ် ဒီးခးဝဲဒၣ်လၢ Houthis ပာ်ဝဲဒၣ်သိတၢ်လီၢ် အဝဲဒၣ် electricity တၢ်လီၢ်တၢ်ကျဲနီၤ တၢ်ထုးထီၣ်ဝဲဒၣ် လၢမ့ၣ်အူဖးဆါလီၢ်ကျဲ ဒီးဘၣ်မနုၤအဃိလၢအံၣ်စရ့လးဘၣ်ခးဝဲဒၣ်တၢ်လီၢ်သ့ၣ်တဖၣ်န့ၣ်လဲၣ် တဲဝဲဒၣ်တၢ်လီၢ်ချံသနံတခါအံၤနီၤ ချံသနံတခါအံၤန့ၣ် မ့ၢ်ဝဲဒၣ်တၢ်လီၢ်လၢ Houthis န့ၣ် တူၢ်လိာ်ဝဲဒၣ် အိၣ်ခိးတူၢ်လိာ်ဝဲဒၣ် ပတဲလဲၣ် အိၣ်ခိးတူၢ်လိာ်ဝဲဒၣ် တၢ်စုတၢ်ကဝဲၤလၢ Iran ဆှၢန့ၢ်အီၤမ့ၢ်နီၤ ပတဲတ့ၢ်မးတၢ်လီၢ်တၢ်ကျဲလၢအဝဲ Iran ဆှၢန့ၢ်အီၤအလီၢ်ကျဲသ့ၣ်တဖၣ်န့ၣ်နီၤ ချံသနံလၢတူၢ်လိာ်ဝဲဒၣ်တၢ်စုတၢ်ကဝဲၤဟဲဝဲဒၣ်လၢ Iran sponsor သ့ၣ်တဖၣ်န့ၣ်အအိၣ်န့ၣ်လီၤ. အဃိဒီး အံၣ်စရ့လးတဲဝဲဒၣ် ကမ့ၢ်ဝဲဒၣ်တၢ်အရ့ဒိၣ်မးနီၤ တၢ်လီၢ်လၢအရ့ဒိၣ်ကတၢၢ်တတီၤလၢ ကဘၣ်မၤဟးဂီၤဆိဝဲဒၣ်လၢအမ့ၢ်ခးဝဲဒၣ် Houthis န့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသး ကဲထီၣ်အသးလံနီၤ ဒီးအဃိန့ၣ်ဒီးပတဲန့ၣ် အံၣ်စရ့လးတဲဝဲဒၣ်တၢ်ဝံသးစူၤဒ်လဲၣ်လံတအိၣ်လၢၤဘၣ်နီၤ. ဒီးဖဲဖဲန့ၣ် အဝဲဒၣ်ချံသနံလၢကိးဝဲဒၣ် Hodeidah နီၤ Hodeidah ဖဲန့ၣ်န့ၣ် ခးဟးဂီၤစ့ၢ်ကီးကဲထီၣ်နီၤ ဟးဒိၣ်ကံ ဒီးသ့ၣ်ညါလီၤတၢ်ပာ်အသိလီၢ်ဒီးကကဲတပျီဝဲန့ၣ်နီၤ ဒီး electric တၢ်လီၢ်သ့ၣ်တဖၣ်န့ၣ် ခးကွၢ်မ့ၢ်ကဲကၢ်တၢ်မ့ၢ်ဧါ ဒီးဖဲဖဲန့ၣ် ပှၤသံဝဲဒၣ်သၢဂၤနီၤ လၢအဝဲဒၣ် Houthis တခီပၤန့ၣ် ပာ်ဖျါဝဲဒၣ်လၢသံဝဲဒၣ်သၢဂၤ ဘၣ်ဒိဝဲဒၣ် 87 ဂၤန့ၣ်လီၤ. ဒီး Houthis တဲဝဲဒၣ်လၢ အံၣ်စရ့လးအတၢ်ခးသးကဲကဲအဃိန့ၣ်ဒီး Houthis တဲဝဲဒၣ်လၢတၢ်ကမၤဆၢက့ၤ တၢ်ကမၤကၣ်က့ၤ လၢကျဲၤသူၣ်ကျဲၤသးလၢအမီလၢာ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်ဒီးပကကနၣ်ထံၣ်ဒီး ဒီးခဲခဲန့ၣ် ပထံၣ်ဘၣ်ဝဲဒၣ်လၢအံၣ်စရ့လးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးသၢကပၤ Gaza, Hamas, Hezbollah လၢ Lebanon ဒီးခဲခဲအံၤ Houthis လၢအ Yemen ပှၤပူထီၣ်လီထီၣ်တၢ် ပှၤဖီၣ်တၢ်စုတၢ်ကဝဲၤ Houthis နာ်က့န့ၣ် သုးဖးဒိၣ်တကလုာ်ညါ ဘၣ်ဆၣ်န့ၣ်သုးလၢအဒိၣ်ကတၢၢ်ခဲလၢာ်ခဲဆ့လၢအဝဲသ့ၣ်တ့ထီၣ်ဝဲဒၣ်တဖုတဖုန့ၣ် ကရၢကရိသးန့ၣ် အဒိၣ်ကတၢၢ်န့ၣ် Hezbollah လီၤမ့ၢ်နီၤ. Hezbollah အိၣ်ဝဲဒၣ် Lebanon လီၤ ဒ်သိးပတဲန့ၣ် အဝဲသ့ၣ်သုးတဖၣ်န့ၣ် ဘၣ်သးတၢ် train အီၤမူနီၢ်နီၢ်နီၤ အဝဲ သုးအိၣ်စ့ၢ်ကီးဝဲဒၣ်လၢ အကလီၢ်ညါ လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ခဲခဲန့ၣ် အံၣ်စရ့လးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်သၢကပၤန့ၣ်လီၤ. ဒီးကမၤဆၢက့ၤဝဲဒၣ်ပကကွၢ်ဒီးတထံၣ်ဒီးနီၤ ဒီးအံၣ်စရ့လးတဲဝဲဒၣ်လၢ တၢ်လီၢ်လၢ Houthis အအိၣ်ဝဲဒၣ်လၢ Yemen မ့ၢ်စုကဝဲၤလီၢ် အမ့ၢ်သုးတၢ်လီၢ် အမ့ၢ်မနုၤ အဝဲသ့ၣ်အလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ ဒုၣ်ဒါတၢ်လီၢ်တၢ်ကျဲလၢ Yemen သ့ၣ်တဖၣ်န့ၣ် အံၣ်စရ့လးတဲဝဲဒၣ် နတၢ်လီၢ်သ့ၣ်တဖၣ်န့ၣ်လၢအံၣ်စရ့လးလဲၤတတုၤဘၣ်န့ၣ် တအိၣ်ဘၣ်နီတတီၤဘၣ်န့ၣ်လီၤ. လဲၤတတုၤဘၣ်ဒီးတအိၣ်ဘၣ်နီတတီၤလီၤ. ဘၣ်ဆၣ်သနာ်က့ဘၣ်လဲၤဝဲဒၣ်ဖးယံာ်ညါ ကဘၣ်ပျဲလီၤဝဲဒၣ်ကဘီယူၤန့ၣ် ကဘီယူၤဘိသိ ဘိလီၤသိတရၢန့ၣ် ကဘၣ်ပိာ်ထွဲထီၣ်စ့ၢ်ကီးဝဲဒၣ်ခံ ဘၣ်လဲၤယူၤတၢ်ဖးယံာ်ညါ ကလိၣ်လိၣ်ကတုၤဃီၤကလဲၤခးဘၣ်ဒၣ်န့ၣ် ဘၣ်လဲၤခီတၢ်ဘၢၣ်စၢၤန့ၣ်မ့ၢ်နီၤ. ဒီးအံၣ်စရ့လးသူဝဲဒၣ်တမ့ၢ်လၢအလဲၤခီဝဲဒၣ် Saudi အကီၢ်ဖီခိၣ်ဘၣ်နီၤ အဝဲလဲၤတရံးဝဲဒၣ်လၢပီၣ်လဲၣ်သိန့ၣ် ဒၢကံၣ်တစဲးဖိ အဃိသတးန့ၣ်ဒီး အဝဲဘၣ်လဲၤဝဲဒၣ်လၢကျဲအဝဲန့ၣ် ဒီးလဲၤခးလီၤဝဲဒၣ်ဒီးမ့ၢ်တၢ်တၢတဝီ ဒီးအံၣ်စရ့လးတဲဝဲဒၣ်အံၤန့ၣ် တမ့ၢ်လၢယခးနၤမုာ်နီၢ်ဒံးဘၣ်နီၤ. အံၣ်စရ့လးတဲဝဲဒၣ် တမ့ၢ်လၢယခးနၤမုာ်နီၢ်ဒံးဘၣ်နီၤ မ့ၢ်ဒၣ်လၢယ အကဲဝဲဒၣ် warn မ့ၢ်နီၤ ယဒုးသ့ၣ်နီၣ်နၤ အစါပၠးလီၤမ့ၢ်နီၤ ယဟ့ၣ်နၤတၢ်ပလီၢ်လီၤမ့ၢ်နီၤ ဟ့ၣ်နၤတၢ်ပလီၢ်န့ၣ်ထဲထဲအံၤ နမ့ၢ်တပတုာ်ဘၣ် နမ့ၢ်တမၤဒီး အံၣ်စရ့လးကမၤဝဲဒၣ်သပှၢ်ကတၢၢ်န့ၣ်လီၤ. အံၣ်စရ့လး train ဃာ်ဝဲဒၣ်အသုးလၢကဘီယူၤသုး ကဘီသုးကလံၤတရၢမ့ၢ်နီၤ ဒီးနီၢ်လိကဘီယူၤသ့ၣ်တဖၣ်န့ၣ်န့ၣ် ဖးယံာ်ဖးယီၤလံနီၤ အနံၣ်ဖးအါလံ အတမ့ၢ်ဒ်သိး Ukraine နီၢ်လိထီၣ်သးလၢသီခဲခဲဘၣ်နီၤ. အဃိန့ၣ် အံၣ်စရ့လးတဲဝဲဒၣ်လၢ အဲၣ်ဒိးတဲစ့ၢ်ကီးဝဲဒၣ်လၢ signal တခါလၢ ယ ready လၢယကမၤတၢ်ဒုးဒီးန့ၣ်လီၤ. အဃိသတးန့ၣ်ဒီး နမ့ၢ်က့ၤကွၢ်က့ၤ အံၣ်စရ့လးကလဲၤလၢခီၣ်ကျဲလဲၤတသ့ဘၣ်နီၤ ကဘၣ်လဲၤခီပီၣ်လဲၣ် ဒီးမ့ၢ်လဲၤက့ၤလၢခီၣ်နာ်က့န့ၣ်ဒီး အဝဲဒၣ်အဘၢၣ်စၢၤန့ၣ်အိၣ်ဝဲဒၣ်ဒီး Saudi ကီၢ် မ့ၢ်တၢ်လၢကီၢ်ကဘၣ်လဲၤဝဲဒၣ်လၢခီၣ်ကျဲတၢ်ဒုးတဒ်သိးလၢဒုးလီၤ ဒုးတၢ်ဒီး Gaza ကဒုးတၢ်ဒီး Hezbollah ကနုာ်လီၤဆူ Lebanon ဘၣ်နီၤ ကၠီၤစုယံၤဒိၣ်မးတၢ်ဒ့ၣ်စၢၤ အဃိန့ၣ်နီၤ အသ့အါကတၢၢ်န့ၣ်မ့ၢ်ဝဲဒၣ်လၢအံၣ်စရ့လးကဘၣ်ပျဲလီၤဝဲဒၣ်အမ့ၣ်ပိၢ်သ့ၣ်တဖၣ်န့ၣ် ဒီးအဝဲလၢကဘီယူၤလဲၤစုၤလီၤ လဲၤစုၤလီၤ bomb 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 air strike ကဲန့ၣ်လီၤမ့ၢ်နီၤ. ဒီးအဂၤတမံၤအံၤန့ၣ် ကျဲတဘိလၢအံၣ်စရ့လးန့ၣ် ကဘၣ်ခးကၠိဝဲဒၣ်စ့ၢ်ကီးတၢ်လၢပီၣ်လဲၣ်သူ missile လၢခးဃီၤဝဲဒၣ်ဆူ Houthis Yemen န့ၣ်လီၤ. ကဲခံဘိန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကစီၣ်တဲဝဲဒၣ်ကဲအံၤ အံၣ်စရ့လးန့ၣ် အကဆၢသၢလီၤဝဲထဲလၢအက bomb မ့ၢ်နီၤ air strike လဲၤခးကဘီယူၤ ခးလီၤခးလီၤလဲၤလိာ်ဒီး ကအိၣ်ဝဲဒၣ်လၢပီၣ်လဲၣ်သူလၢကဘီယူၤ sorry ကဘီထံးခးဃီၤကၠိဒၣ်ဆူ Yemen ခးလဲၤလိာ် ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢ နကမၤသံဝဲဒၣ်ဒုၣ်ဒါန့ၢ်ကိးဒုကိးဂၤဘၣ်နီၤ. တၢ်ဒုးန့ၣ် နမ့ၢ်အဲၣ်ဒိးမၤသံဝဲဒၣ်ဒုၣ်ဒါခဲလၢာ်ခဲဆ့လၢပၠးသးန့ၣ် ကဘၣ်မ့ၢ်ဝဲဒၣ်လၢခီၣ်ကျဲန့ၣ်လီၤ. ကဘၣ်မ့ၢ်ဝဲဒၣ်လၢခီၣ်ကျဲန့ၣ်လီၤ. ဝဲနုာ်မ့ၢ်ဘၣ်ထိတထိနီၤ, မ့ၢ်ထံၣ်ဝဲဒၣ်အမိၢ်ပှၢ်ဒီး မ့ၢ်ဘၣ်ခးတခးတ့ၢ်လီၤဖဲန့ၣ်, မ့ၢ်ဘၣ်သွဲၣ်တသွဲၣ်အကိးဖဲန့ၣ်န့ၣ်, မ့ၢ်ဘၣ်ဆဲးတဆဲးဖဲန့ၣ်မ့ၢ်နီၤ. တၢ်လၢပှၤလဲၤတၢၤလီၤတၢ်လၢမ့ၣ်ပိၢ်ဒီး bomb န့ၣ် အဝဲကဟးဂီၤဒၣ်ထဲတၢ်အဖီခိၣ်လီၤ. ပှၤကညီန့ၣ်စံၣ်ပူၤလီၤ မ့ၢ်ဧါ, ပှၤကသံတကသံ ဘၣ်ဆၣ်သနာ်က့ဒီးအကစံၣ်လီၤ. အဃိသတးန့ၣ်ဒီး တၢ်လၢအံၣ်စရ့လးမ့ၢ်အဲၣ်ဒိးမၤနၢၤဝဲဒၣ်ဒုၣ်ဒါခဲလၢာ်ဒီးမၤသံက့ၤဝဲဒၣ်ခဲလၢာ်ခဲဆ့လၢ တဂၤမးတအိၣ်လၢၤတီတီလၢၤဘၣ်န့ၣ် မ့ၢ်အကဲထီၣ်သးကသ့ဧါ, အတသ့ဘၣ် ပတသ့ၣ်ညါဘၣ်နီၤ, တဂၤကလဲၤဆၢတဲာ်က့ၤအီၤ. ဒီးအဃိန့ၣ်မ့ၢ်အဲၣ်ဒိးဝဲကဲန့ၣ်အဃိန့ၣ် ကဘၣ်မ့ၢ်ဝဲဒၣ်လၢခီၣ်ကျဲန့ၣ်လီၤ. ဘၣ်ဆၣ်သနာ်က့ဒီး သမူသကိးဒ်သိးခီၣ်ကျဲန့ၣ် အံၣ်စရ့လးကလဲၤဝဲဒၣ်မ့ၢ်တၢ်လၢအကီန့ၣ်လီၤနီၤ. အတဘူးဝဲဒၣ်ဒ်သိး Hezbollah ဘၣ်, တကဲဘူးဒ်သိးဘၣ်လဲၣ်, တၢ်ဒ့ၣ်စၢၤအိၣ်ဝဲဒၣ် အကံလိ 1800 ဒီး Houthis အိၣ်ဝဲဒၣ်လၢ Yemen န့ၣ်နီၤ. အဃိသတးန့ၣ် ဒ်သိးပတဲန့ၣ်မ့ၢ်နီၤ, အဃိန့ၣ်မ့ၢ်အဲၣ်ဒိးမၤပၠးခဲလၢာ်ဒီး ဘၣ်ဝဲနုာ်ထိ လၢခီၣ်ကျဲတဒုတဂၤနီၤ, ဆဲးသံခးသံခးတံၢ်လီၤ. ဒ်န့ၣ်အသိးလီၤ Gaza ပူၤခဲခဲနာ်က့န့ၣ် အံၣ်စရ့လးခးကိးမုၢ်နံၤ air strike နီၤ. တနံၤညါအံၤန့ၣ် 24 နၣ်ရံၣ်အတီၢ်ပူၤန့ၣ် တၢ်ကစီၣ် Al Jazeera ပာ်ဖျါဝဲဒၣ် သံကဒီးလံ 60 ဘျဲၣ် ဘၣ်ဒိကဒီးလံ ဒီဒူၣ်ဒီထၢ လၢ Gaza ပူၤလီၤနီၤန့ၣ်. အဃိသတးန့ၣ်ဒီး အဝဲန့ၣ် အံၣ်စရ့လးသူဝဲဒၣ် air strike လဲၤ bomb လီၤဒၣ် လဲၤခးလီၤဒၣ်လၢကဘီယူၤလၢ Gaza ပူၤက့ IDF သုးခီၣ်ကျဲလဲၤဝဲနုာ်လီၤစ့ၢ်ကီးဝဲဒၣ်လၢ Gaza ပူၤက့ မၤသံဆဲးသံခးသံဝဲဒၣ်ဒုၣ်ဒါသ့ၣ်တဖၣ်တက့ 9 လါလါ 10 လံ, ဒီးဒ်သိးပတဲန့ၣ်နီၤ အလီၤဂာ်ဒ်သိးလၢ Hamas တရၢန့ၣ် အါထီၣ်ရုၢ်ရုၢ်လီၤ ပှၤခးတသံလၢၤနီတဘျီဘၣ်. အဃိန့ၣ်ဒီး တၢ်ကတိၤတထံၣ်လၢအံၣ်စရ့လးတဲစ့ၢ်ကီးဝဲဒၣ် target ဝဲဒၣ်လၢကမၤဝဲဒၣ် Hamas သ့ၣ်တဖၣ်န့ၣ် တဂၤမးတအိၣ်လၢၤဘၣ်န့ၣ် မ့ၢ်အကဲထီၣ်သးကသ့ဧါ, မ့ၢ်အကဲထီၣ်မ့ၢ်သ့ဘၣ်ဖုးနာ်က့ဒီး ကထံၣ်ထးဘၣ်ဖုးဧါ, လၢန့ၣ်တရၢနာ်က့ဒီး အစ့ၢ်ကီးအိၣ်ဒီဒူၣ်ဒီထၢက့ဒီး အံၣ်စရ့လးဘၣ်ကွၢ်ဆၢၣ်မဲာ်အါထီၣ်ကဒီးဒီးတၢ်ဒုးအသီတကပၤ လၢခဲခဲအံၤကမၤ မ့ၢ်ဒုးဝဲသပှၢ်ကတၢၢ်ဒီး Houthis မ့ၢ်နီၤ. အဃိသတးန့ၣ်ဒီး လၢပှၤတဲသကိးဝဲဒၣ် လၢ ceasefire ကကဲထီၣ်ဝဲဒၣ်လၢ Gaza ပူၤနာ်က့န့ၣ် ဖဲလၢပှၤတဲတၢ်ဆၢကတီၢ်ဒီး အံၣ်စရ့လးနာ်က့န့ၣ် ဆှၢလီၤပှၤလၢလဲၤတဲ ဘၣ်ဆၣ်နာ်က့လၢတၢ်လီၢ်ခံန့ၣ် ခးလဲၤလိာ်ဒုးလဲၤလိာ်အဃိန့ၣ်ဒီး တၢ်တဲသကိးသ့ၣ်တဖၣ်န့ၣ် ဟးဂီၤဒီးလံ တကဲထီၣ်ဒီးဘၣ်နီၤ. ဘူးကကဲထီၣ်နာ်က့ တကဲထီၣ်လၢကဒီးဘၣ်န့ၣ်လီၤ. ဒီးမ့ၢ်ကဲထီၣ်ဒၣ်ကယၢၤန့ၣ် သမူသကိး မ့ၢ်ကဲထီၣ်ဒၣ်ကယၢၤန့ၣ် အဝဲတၢ်ဒုးလၢ Gaza မ့ၢ်ဝံၤဒၣ်ကယၢၤန့ၣ် Palestine ဃ့ဝဲဒၣ်အထံအကီၢ်န့ၣ် လီၤတံၢ်လံ, ကီၢ်အိၣ်ဝဲဒၣ်ဒီဒူၣ်လၢထီဒါဝဲတဲတဲ, ဒီးပတဲန့ၣ် ဒီးအဝဲဒၣ်အံၣ်စရ့လးနာ်က့န့ၣ် no, အဝဲဒၣ် Palestine ဟ့ၣ်အကီၢ်တသ့ဘၣ်, ပာ်ပနီၣ်တသ့ဘၣ်, ဟီၣ်ခိၣ်ဒီဖျၢၣ်ပာ်ပနီၣ်တသ့ဘၣ်လၢအဝဲအိၣ်ဝဲဒၣ်တကီၢ်န့ၣ် တသ့ဘၣ်န့ၣ် အဃိန့ၣ် သုဆိကမိၣ်လၢ တၢ်သဘံၣ်သဘုၣ်ဒီး တၢ်တဘၣ်လိာ်ဖိးဒ့ တၢ်အ့ၣ်လိာ်ဆိးက့ လၢအံၣ်စရ့လးဒီး Palestine အဘၢၣ်စၢၤန့ၣ် ကဝံၤဧါ, အတဝံၤဘၣ်. အဃိသတးဒီး Joe Biden တဲဝဲဒၣ်လၢ နကကျဲၤဝဲဒၣ်တၢ်မုာ်တၢ်ခုၣ်လၢပှၤခံဖုအဘၢၣ်စၢၤ ဒီး ပြဿနာ လၢ Middle East ပှၤခံဖုအဘၢၣ်စၢၤန့ၣ် သ့ၣ်ဒၣ်ထဲလၢ two state solution န့ၣ်လီၤ. Two state solution န့ၣ် အဝဲဒၣ် Palestine ဟ့ၣ်ဃ့ကီၢ်ဒီးဟ့ၣ်လီၤ. လၢန့ၣ်ဟီဒုတဟ့ၣ်ဘၣ် ဟ့ၣ်တသ့ဘၣ်နီၤ. အဝဲန့ၣ် နမ့ၢ်ဟ့ၣ်န့ၣ် ကကဲထီၣ်ဝဲဒၣ် challenge ဖးဒိၣ် အဝဲဒၣ်တၢ်တၤတၢ်ဖးဒိၣ်လၢအံၣ်စရ့လးအဂီၢ်လီၤ. ဒီးကီၢ်အဂၤဒီဒူၣ်တတူၢ်လိာ်စ့ၢ်ကီးဘၣ် ကီၢ်လၢတူၢ်လိာ်အိၣ်စ့ၢ်ကီး တၢ်ဂ့ၢ်တခါန့ၣ်အဖီခိၣ်ဒီး ဒ်သိးပတဲန့ၣ် အံၣ်စရ့လးဒီး Palestine အတၢ်ဂ့ၢ်န့ၣ်ဒုဒီး အဝဲ တမ့ၢ်တၢ်အသီဘၣ် မ့ၢ်တၢ်အိၣ်လၢခံလၢပျၢၤတချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ် အနံၣ်ပှဲၤကထိပှဲၤကယၤန့ၣ်လံၤလံၤတုၤလီၤလၢခဲခဲလီၤ. အဃိန့ၣ်ဒီးအဝဲန့ၣ်န့ၣ် အဃိန့ၣ် ပကကွၢ်သုနီၤ တၢ်မၤသးကဲလဲၣ် ဒီးဘၣ်ဃးလၢ Houthis နာ်က့ဒီး ခဲခဲဒီး ပကကွၢ် တဲဝဲဒၣ်လၢသးကမၤ ခိၣ်ခံဒီးသးကမၤကၣ်က့ၤဝဲဒၣ် အံၣ်စရ့လးမူနီၢ်န့ၣ်လီၤ. ဒီးအံၣ်စရ့လးတဲဝဲဒၣ်လၢသးဝဲန့ၣ်က့ သး ready ကဲလီၤဒီး အဝဲန့ၣ်န့ၣ်ပှဲၤကစၢ်နီၤ အန့ၣ်တခါ ဒီးပိာ်ထွဲထီၣ်အခံ သမူသကိးသ့ၣ် တၢ်ဂ့ၢ်တခါ ပီၣ်လဲၣ်သူ sorry ပီၣ်လဲၣ်ဂီၤနီၤ ပီၣ်လဲၣ်ဂီၤ အအၢဒ့ ပီၣ်လဲၣ်ဒ့ ဖဲလၢ Houthis ခးလီၤတၢ် ကိးမုၢ်နံၤ ကိးမုၢ်နံၤခးဝဲဒၣ် ကဘီတီတၢ်နီၤ container သ့ၣ်တဖၣ်န့ၣ်န့ၣ် logic သ့ၣ်တဖၣ်န့ၣ်န့ၣ် လၢအပူၤကွံာ်န့ၣ် ခး drone လၢအပူၤကွံာ်န့ၣ် ခးလီၤ missile နီၤ ဘၣ်တနီၤတဘၣ်တနီၤ လီၤဘျၢ စှၤဘ့ၣ်ကိးမ့ၢ်ဧါ ပှၤသံအိၣ် ပှၤဆါအိၣ် ဖီၣ်န့ၢ်ပှၤညီအိၣ် သ့န့ၢ်ပှၤကဘီအိၣ် ဖဲလၢတၢ်လီၢ်ဖဲဖဲန့ၣ်နီၤ ခးဝဲဒၣ်တုၤလၢ India ပီၣ်လဲၣ်ညါ ဟဲသိးပတဲန့ၣ်မ့ၢ်နီၤ ကဘီလၢထီၣ်ထီၣ်လီၤလီၤတီတၢ်သ့ၣ်တဖၣ်လၢလိၤဝဲဒၣ်ကျဲတဘိန့ၣ်ဒီး လၢအပူၤကွံာ်န့ၣ်ဒီးအိၣ် ဘၣ်ဆၣ်သနာ်က့န့ၣ် အမဲရကၤတဲဝဲဒၣ်ကဲအံၤနီၤ အမဲရကၤတဲဝဲဒၣ်လၢခဲခဲန့ၣ် ထံၣ်န့ၢ်ဝဲဒၣ်လၢ မၤန့ၢ်ဝဲဒၣ်တၢ်ကစီၣ်လၢ ယထၢပာ်ဃာ်အဝဲ ဘၣ်ယၤကအိၣ်ဖဲလဲၣ်သ့ၣ်ညါဘၣ် အဝဲ အမဲရကၤအၢတၢ်တခါအံၤနီၤ အမဲရကၤမၤန့ၢ်ဝဲဒၣ်တၢ်ကစီၣ်လၢ Russia န့ၣ် ဆှၢန့ၢ်ဝဲဒၣ် Houthis နီၤ ဘၣ်မနုၤဃိလဲၣ် Houthis န့ၣ် ခးလီၤတၢ်လၢပီၣ်လဲၣ်ပူၤမ့ၢ်နီၤ ကျဲသ့ၣ်တဖၣ်န့ၣ် ခးဂီၤတၢ်ထီဒါဝဲဒၣ်အံၣ်စရ့လးတၢ်ဒုးလၢ Gaza န့ၣ် anti-ship missile မ့ၢ်နီၤ တၢ်လၢ anti-ship missile န့ၣ် တမ့ၢ် missile ကလီကလီဘၣ်ဖးဂ့ၤညါ ဒီးတၢ်လၢ anti-ship missile န့ၣ် အကဲဝဲဒၣ်မျိာ်သၣ်လီၤလီၤဆီဆီလၢ ပှၤကခးဝဲဒၣ်ကဘီလၢပီၣ်လဲၣ်သ့ၣ်တဖၣ်န့ၣ်လီၤ. Russia ဆှၢခူသူၣ်န့ၢ်ဝဲဒၣ် Houthis နီၤ ဘၣ်ဆၣ်သနာ်က့န့ၣ် အမဲရကၤမၤန့ၢ်တၢ်ကစီၣ် ဒီးတဲဝဲဒၣ်ဒ်န့ၣ် ဒီး ဘၣ်မနုၤဃိလၢဘၣ်ဆှၢခူသူၣ်လဲၣ်နီၤ အဆှၢခူသူၣ်ဒီးအတၢ် အဆှၢဝဲဒီးအတၢ်တဘၢဘၣ်နာ်က့န့ၣ် အမဲရကၤမၤန့ၢ်ဝဲဒၣ်တၢ်ကစီၣ် ဒီးဒ်သိးပတဲန့ၣ် anti-ship missile န့ၣ် လီၤဆီဒၣ်မျိာ်လီၤပှၤခးတၢ်လၢပီၣ်လဲၣ် ခးကဘီသ့ၣ်တဖၣ်န့ၣ်အဂီၢ်လီၤ. ဒီးတဲဝဲဒၣ် ဆှၢန့ၢ်ဝဲဘၣ်မနုၤဃိလၢဘၣ်ဆှၢခူသူၣ်လဲၣ် တအဲၣ်ဒိးဝဲဒၣ်လၢ အတၢ်ရ့လိာ်သး ဘၣ်မနုၤဃိလဲၣ် Russia ဒီးအံၣ်စရ့လးန့ၣ် အဝဲတၢ်ရ့လိာ်သးမ့ၢ်နီၤ သိၣ်မှံၤနီၤ ရ့လိာ်သး အဃိန့ၣ်က့ၤကွၢ်ဒၣ်တၢ်ဒုးလၢ Ukraine န့ၣ် ဒ်သိးယတဲန့ၣ်နီၤ အံၣ်စရ့လးန့ၣ် တအဲၣ်ဒိးမၤဘျးအသးဘၣ်အဃိန့ၣ်ဒီး တဆါန့ၢ်ဝဲဒၣ် Ukraine ဃ့ပှဲၤအစုကဝဲၤဘၣ်, တမၤဘူၣ်လီၤနီတကျီနီတကျိချံနီတဖျၢၣ်ဘၣ်, ဒ်သိးလၢကီၢ်အဂၤဘၣ် တမၤဘၣ်ဘျးအသးနီတစဲးဘၣ်, ဘၣ်ဆၣ်သနာ်က့လၢ humanity ဒ်သိးလၢပှၤဟီၣ်ခိၣ်ဖိ ဒုက္ခသည် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲမၤစၢၤဝဲကဒီး, မ့ၢ်ဘၣ်ဃးလၢ စုကဝဲၤသ့ၣ်တဖၣ်န့ၣ်ဒီး အဝဲတမၤစၢၤဘၣ်ဒီးတဟ့ၣ်ဘၣ်, တအဲၣ်ဒိးဝဲဒၣ်လၢ အတၢ်ရ့လိာ်သးဒီး Russia န့ၣ် ကဟးဂီၤဘၣ် Russia ထံၣ်ကမၣ်အီၤဘၣ်မ့ၢ်နီၤ. ဒီးဒ်န့ၣ်အသိး Russia နာ်က့န့ၣ် အဝဲဟ့ၣ်ဝဲဒၣ် Houthis anti-ship missile လၢကခးတၢ်လၢပီၣ်လဲၣ်ပူၤန့ၣ်န့ၣ် အတဲဝဲဒၣ်လၢ တမ့ၢ်တၢ်လၢအကမၤဘၣ်ဒိစ့ၢ်ကီးဝဲဒၣ်အံၣ်စရ့လးဘၣ်, ဒီး target သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢကခးဝဲဒၣ်အံၣ်စရ့လးအဂီၢ်ဘၣ်, ကခးဝဲဒၣ်ကဘီသ့ၣ်တဖၣ်န့ၣ် လၢထီၣ်ထီၣ်လီၤလီၤဝဲဒၣ် တီတၢ်သ့ၣ်တဖၣ်န့ၣ် လၢပီၣ်လဲၣ်သူ sorry ပီၣ်လဲၣ်ဂီၤဒီး အီအ့ဒ့ သ့ၣ်တဖၣ်န့ၣ်မ့ၢ်နီၤ. ဒီးနဆိကမိၣ် Houthi အခးတၢ်န့ၣ် အတၢ်ပညိၣ်မ့ၢ်တၢ်မနုၤလီၤ. အဝဲထီဒါဝဲဒၣ်အံၣ်စရ့လးတၢ်ဒုးလၢ Gaza သ့ၣ်တဖၣ်န့ၣ်လီၤ. တမ့ၢ်အံၣ်စရ့လးမ့ၢ်ပတုာ်ဝဲဒၣ်တၢ်ခးဝဲဒၣ်လၢ Gaza ဘၣ်န့ၣ်ဒီး အဝဲသ့ၣ်န့ၣ်ကဆဲးခးဝဲဒၣ်နီၤ, မ့ၢ်ကဘီလၢအဘၣ်ထွဲဝဲဒၣ်ဒီး အံၣ်စရ့လးအသိၣ်မှံၤ အမဲရကၤအသိၣ်မှံၤ အဲကလံးသိၣ်မှံၤသ့ၣ်ခးလီၤမ့ၢ်ဧါ, ကျဲအိၣ်တဘိလီၤ အဝဲသ့ၣ်ကဘၣ်ခးခးခးလဲၤလူၤလီၤ. အဃိန့ၣ်ခဲခဲန့ၣ် အမဲရကၤတဲဝဲဒၣ်လၢ အမဲရကၤတဲဝဲဒၣ်လၢမ့ၢ်အဝဲ ဖဲအံၤနီၤ US နီၤ တဲဝဲဒၣ်လၢ Russia န့ၣ် ဆှၢခူသူၣ်န့ၢ်ဝဲဒၣ် Houthis anti ship missile လၢကခးဒၣ်လၢပီၣ်လဲၣ်သူန့ၣ်လီၤ. Sorry ပီၣ်လဲၣ်ဂီၤန့ၣ်လီၤ. ထးခိၣ်မးနီၤ ဝံသးစူၤ ပီၣ်လဲၣ်ဂီၤန့ၣ်လီၤ. အန့ၣ်တခါလၢပမၤန့ၢ်ဘၣ်စ့ၢ်ကီးဝဲဒၣ်တၢ်ကစီၣ်လၢအမဲရကၤပာ်ဖျါဝဲဒၣ်ဒ်န့ၣ်နီၤ. ကွဲးလီၤဝဲဒၣ်ဒီး post လီၤဝဲဒၣ်အဖီခိၣ်န့ၣ် ဒီးပကကနၣ်စၢ်ကွၢ်မ့ၢ် အဝဲအံၣ်စရ့လးကတဲဝဲကလဲၣ်နီၤ. ဘၣ်မနုၤဃိလဲၣ် တၢ် Russia ဒၣ်အံၣ်စရ့လး အသကိးအဲၣ်မ့ၢ်ဧါ အ friend ဒီး အ partner ဒီး အသိၣ်မှံဒီး နမၤကဲကဲပ့ၢ်ဝဲလဲၣ် မ့ၢ်ဧါ ကမ့ၢ်တၢ်လဲၤထီဒါယၤတခါလီၤ. အဃိန့ၣ် ပဘၣ်ကနၣ်ဒီးဖဲန့ၣ်တထံၣ်ကဒီး တၢ်လဲၤလီၤဆီ ဒီးလၢစ့ၣ်ဝံၤစၢ်အန့ၣ်တခါနီၤ. ဒီးနက့ၤကွၢ်က့ၤစၢ်ကွၢ် Houthis ခးလီၤဒၣ်လၢပီၣ်လဲၣ်ပူၤန့ၣ် ဖဲန့ၣ် စးထီၣ်လၢတၢ်ဒုးလၢ Gaza အပူၤန့ၣ် စးထီၣ်န့ၣ် အဝဲပီၣ်လဲၣ်ဂီၤတခွ့ၣ်တခိၣ် ပီၣ်လဲၣ်ဒ့ LED ဖဲန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ အမဲရကၤ အဲကလံး ဒီး ကီၢ်တဘျုးမဲာ်ညါ Italy, Germany သ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်သုးဖဲန့ၣ် လၢထံတဖုလၢကဒီသဒၢဝဲဒၣ် ကဘီထီထီလီၤလီၤဝဲဒၣ် လၢတၢ်ခးအီၤလၢ Houthis သ့ၣ်တဖၣ်န့ၣ်မ့ၢ်နီၤ. ဒီးအဝဲသ့ၣ်ဒီသဒၢဝဲအဂ့ၤတၢၢ် ဒီးမၤဖုးဝဲဒၣ် Houthis တပျၢ်တပျၢ် ပျဲထီၣ်ကဘီယူၤလဲၤခးဒၣ်လၢ Yemen ခးအဂီၤတဘျုးပျၢ်ညါနီၤ. နဆိကမိၣ်လၢ Houthis ကပတုာ်တပတုာ် ဆဲးခးကဒီးလီၤနီၤ. ပှၤလဲၤမၤတဘျုးဝီညါ နာ်က့န့ၣ် ဆဲးခးကဒီးလီၤ. အဝဲန့ၣ်န့ၣ်တၢ်မၤအသးနီၤ. အဃိန့ၣ်ဒီးပကကွၢ်ဒီးထံၣ်ဒီးမူကီးနီၤ. ဒီးပကလဲၤဝဲဒၣ်ဆူမဲာ်ညါတစဲးဖိ တချုးလၢယကတဲဝဲဒၣ်အမဲရကၤထံရူၢ်ကီၢ်သဲးဘၣ်န့ၣ် ယကတဲတခါလၢ အဝဲအံၤန့ၣ် Europe နီၤ သမူသကိးသ့ၣ် Europe အကီၢ်ဒီး NATO အကီၢ် လၢအိၣ်ဝဲဒၣ်လၢမုၢ်ထီၣ်ဘူးဝဲဒၣ်ဒီးဒုၣ်ဒါတၢ်လီၢ်ဒ်သိးပတဲ Russia ကီၢ်ဆၢ အဝဲ Belarus ကီၢ်ဆၢ ဒီးခဲခဲအံၤဒီးပသ့ၣ်ညါဒ်သိးပတဲန့ၣ်နီၤ Belarus ဒီးအဝဲတရူးဒီး ဒုးလိအသးဒီး အဝဲဒၣ်တရံးအီၣ်ဝီၤ ပိာ်ထီၣ်ပိာ်လီၤကျဲဖဲကီၢ်ဆၢဖဲ Poland အဆၢဖဲန့ၣ်ဒီး အဃိန့ၣ်ဒီး တမ့ၢ်တၢ်စ့ၢ်ကနၢၤလၢအဂ့ၤဘၣ်နီၤ. အဃိဒီးဒ်သိးပတဲထီဘိလီၤ တၢ်ဒုးလၢ Ukraine ဒီး Russia န့ၣ် ဒီး Donald Trump မ့ၢ်တမၤဝံၤဝဲဒၣ်လၢ 24 နၣ်ရံၣ်အတီၢ်ပူၤဘၣ်ဒီး အဝဲကလဲၤထီၣ်ဝဲဒၣ်န့ၣ် အလါလါအိၣ်အဖီခိၣ်န့ၣ် ဒီးအလီၢ်ခံန့ၣ် အိၣ်ဒီးတရူးဒံးဒ်သိးပတဲန့ၣ် အဃိဒီး EU ကီၢ်သ့ၣ်တဖၣ်န့ၣ်ဒီး ဒ်သိးပတဲမ့ၢ်နီၤ မၤအါထီၣ်စ့ မၤအါထီၣ်အသုး ဒီးဒုးလိတၢ်လဲၢ်ဂူာ် ဒ်သိးပတဲန့ၣ်မ့ၢ်နီၤ ကတီၤသး လၢမ့ၢ်ဘၣ်ဒုးတၢ်မုၢ်တနံၤဒီး အဝဲဒၣ် Russia ဘၣ်ဖုး you never know, right? ပတသ့ၣ်ညါဘၣ်နီၤ တၢ်အိၣ်သးဖီခိၣ်န့ၣ် ဒီး Russia ဒီးကွၢ်ဟုၣ်ဝဲဒၣ်အမဲရကၤခီၣ်ခါလီၤ. အမဲရကၤမ့ၢ်ဆူၣ်တစဲး အဝဲန့ၣ်မၤဆူၣ်တစဲးလီၤ. အမဲရကၤမ့ၢ်ထီၣ်တကမဲာ် အဝဲထီၣ်တကမဲာ်လီၤ. ဒီး NATO မ့ၢ်ထီၣ်တကမဲာ် အဝဲန့ၣ်က့ပျၢ်ဃီဝဲဒၣ်တကမဲာ်စ့ၢ်ကီးလီၤ. ဒီးကကွၢ်ဝဲဒၣ်အဆံးအန့ၣ်ခဲခဲအံၤမ့ၢ်နီၤ. ဒီးဒ်သိးပတဲ Trump ကျဲဝဲ Trump မ့ၢ်ကဲဘၣ်ကီၢ်ခီၣ်ဒီးကျဲမ့ၢ်န့ၣ်ဒီး ကခုၣ်လီၤကဘၣ်လၢမ့ၢ်ဧါ. အဃိဒီးနကလဲၤဝဲတမျိုးနီၤ နခါန့ၣ် အဝဲမၤအသးမ့ၢ်နီၤ. ဒီးလၢ တစဲးဖိကဒီးဘၣ်ဃးလၢအံၤတခါနာ်က့န့ၣ် တမူ ဒီး North Korea, South Korea နာ်က့န့ၣ် ခဲခဲအံၤန့ၣ် တဲဝဲဒၣ် လၢ South တခီပၤန့ၣ် တဲဝဲဒၣ် North Korea ပျဲဃီၤကဒီးဝဲဒၣ် ဘီလိဘၣ်အၢဘၣ်သီတဒူၣ်န့ၣ်ကဒီးလံဒီး ဒူၣ်ဒီထၢလီၤတဲာ်လၢ ခူပူၤဝ့ၢ်ပူၤန့ၣ်လီၤ. ဒီးတၢ်အံၤတမ့ၢ်တၢ်လၢအပူၤဖျဲးအ safe ဝဲဒၣ်လၢ ထံဖိကီၢ်ဖိအဂီၢ်ဘၣ်ဒီး မ့ၢ်နၢအုၣ်နၢပူၤဘၣ်အၢဘၣ်သီဒီး အဃိန့ၣ်ဒီး အဝဲ South Korea သးတမံဘၣ် ဒီးကတိၤထီၣ်ဝဲဒၣ်ဒီးဆိၣ်ဝဲဒၣ် North Korea Kim Jong Un တခီပၤန့ၣ်လၢအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပနၢ်ဟူဘၣ်လၢလီၤမၢ်တပျၢ်ကဟဲဖျိးအီၤဒီးလံနီၤ. ဒီးအတၢ်ကမဲာ်တၢ်ကဆဲးခွဲးသ့ၣ်တဖၣ်န့ၣ်လၢ အဝဲဒၣ် North ဒီး South အဝဲ North ဒီး South န့ၣ်မ့ၢ်နီၤ တဘၣ်လိာ်သးဘၣ်အဖီခိၣ်န့ၣ်ဒီး ခဲခဲန့ၣ် စးထီၣ်ကဒီးဆှၢကဒီးဝဲဒၣ်ဘီလိလံန့ၣ်လီၤ. အဃိဒီးပကွၢ်ဒီးထံၣ်ဒီး မ့ၢ်လၢ South တခီပၤန့ၣ် ကက့ၤမၤကဒီးဝဲဒၣ်ကဲလဲၣ်န့ၣ်လီၤ. ဒ်သိးပတဲန့ၣ် South န့ၣ် ခဲခဲန့ၣ် အဝဲဂုာ်ကျဲးစၢးတ့ထီၣ်ဝဲဒၣ်အ laser ကျိသ့ၣ်တဖၣ်န့ၣ်န့ၣ် လၢကလဲၤဆီလီၤဝဲဒၣ်ကီၢ်ဆၢဒီးကအိၣ်ခိးခးဝဲဒၣ် အဝဲ North တခီပၤန့ၣ် မ့ၢ်ပျဲဃီၤမနုၤ ပျဲဃီၤသုး မ့ၢ်ပျဲဃီၤဘီလိမနုၤမတၤမ့ၢ်နီၤ. နာ်က့န့ၣ် အတၢ်တဝံၤဒံးဘၣ် အတၢ်တကဲထီၣ်ဒံးဘၣ် အိၣ်ဝဲဒၣ်လၢအ develop မၤဝဲဒၣ်အဖၢမုၢ်လီၤမ့ၢ်နီၤ. တခါ ဒီးဟဲလၢအံၤန့ၣ် ပကလဲၤဝဲဒၣ်အကတၢၢ်တခါ ကဘၣ်ဃးဝဲဒၣ်လၢအမဲရကၤထံရူၢ်ကီၢ်သဲးနီၤ. ဒီးအမဲရကၤထံရူၢ်ကီၢ်သဲးတခါန့ၣ် မ့ၢ်တဲန့ၣ်လဲၤဖးထီ ဒီးယတဲမဟါကအုန့ၣ် အဝဲတလၢာ်ဘၣ် ခီဖျိသးလၢယနၣ်ရံၣ်န့ၣ် အဝဲဘၣ်ဒီးတလၢ ဒ်အဃိသတးဒီး ယပတုာ်ဒီးယကဆဲးတဲကဒီးခဲအံၤတနံၤညါအံၤ တစဲးဖိဒီးအဝဲဒၣ်တၢ်ဂ့ၢ်လၢအသီလၢ Biden စ့ၢ်ကီးန့ၣ်နီၤ. မၤလဲၤမၤက့ၤန့ၣ် ခဲခဲန့ၣ် ဖါတံၢ် Biden နီၤ ဖုဖု Biden န့ၣ် ဟ့ၣ်အရှုံးလံနီၤ step aside လံနီၤ အဝဲဒၣ် ဟးဝံၤလံ စံၣ်ဝံၤလံမ့ၢ်နီၤ တမၤဃုာ်လၢၤဘၣ်. ဘၣ်မနုၤအဃိလဲၣ် တၢ် ပှၤမၤစၢၤတၢ်နီၤ ပကတဲတ့ၢ်မးလၢ sponsor ဝဲဒၣ် party sponsor သ့ၣ်တဖၣ်န့ၣ် မ့ၢ်ဂ့ၤ ဒီးအဝဲဒၣ်လၢဘျီၣ်ဒိၣ်ပူၤပှၤဂဲၤထံရူၢ်ကီၢ်သဲးလၢ Democrat Party သ့ၣ်တဖၣ်မ့ၢ်ဂ့ၤနီၤ အဂၤ 35 ဂၤန့ၣ်နီၤ ထံၣ်ထီၣ်ဒီးဃ့ထီၣ်ဒီးတဲထီၣ်ဝဲဒၣ်လၢ Biden န့ၣ် ဘၣ်စံၣ်လီၤန့ၣ်လီၤ. အပူၤကွံာ်စှၤသီ ပနၢ်ဟူဘၣ်ဝဲဒၣ်လၢ Biden ဒီး အဝဲ မၤတကဲဘၣ်နီၤ ဆိးက့ အဝဲဘၣ်ဝဲဒၣ် corona သၢဘျီတဘျီဒီးတၢ်တဘျီညါအံၤလံ. ဒီးအဝဲဒၣ်န့ၣ် အသးဆူၣ် အနီၢ်ကစၢ်န့ၣ် အဲၣ်ဒိးကဲဒံးဝဲဒၣ်အသီတထၢ, အဲၣ်ဒိးကဲအမဲရကၤအသီ ကီၢ်ခိၣ်အသီတထၢဒံး ဒ်သိးပတဲန့ၣ် ပှၤဆိကမိၣ်ဆံးအီၤလၢအသးပှၢ်တလၢ အခိၣ်နူာ်တမၤတၢ်လၢၤဘၣ် အကနီကရဲတအိၣ်ဆူၣ်အိၣ်ချ့ဘၣ်မ့ၢ်ဧါ. ဒီးအနီၢ်ကစၢ်ဒၣ်ဝဲဂုာ်ကျဲးစၢး prove ဝဲဒၣ်အသးလဲၤလူၤလၢ ဆဲးကွၢ်အသးလၢ doctor နီၤ အဝဲမၤဝဲဒၣ် doctor မဟါန့ၣ် ကိးဝဲဒၣ် Kelvin O'Connor, professional စကဲသးဒီတဂၤ မၤကွၢ်သးဒီတဂၤ အဆၢဟဲထီၣ်န့ၣ် everything good နီၤ. မ့ၢ်တဲလၢ everything good န့ၣ် မိၣ်သးကဲသီတထၢလွံၢ်နံၣ်န့ၣ် န့ၣ်ဒံး ပိစါန့ၣ် အကစၢ်ဒုးသးဆူၣ်ဒံး အခီၣ်ထံးခါန့ၣ် တဲဝဲသးတဒ်လဲၣ်ဒ်လဲၣ်န့ၣ် သးတစံၣ်လီၤဘၣ်မ့ၢ်ဧါ. ဒီးမၤလဲၤမၤက့ၤအဝဲ ဖဲမဟါတနံၤန့ၣ် အဝဲ တဲလီၤစ့ၢ်ကီးဝဲဒၣ်နီၤ မၢဝဲဒၣ်အပှၤတဲလီၤန့ၢ်တၢ်ကစီၣ်လၢခၢၣ်စးမ့ၢ်နီၤ ပှၤဖိးလီၤဒီးတဲလီၤဝဲဒၣ်လၢ ခဲကအုတနွံမ့ၢ်နီၤ ခဲကအုတနွံန့ၣ် ကထီၣ်တနွံန့ၣ် သးကစးထီၣ်လီၤဝဲဒၣ် စည်းရုံးရေး campaign လၢ state ဒၣ်ဝဲတဘ့ၣ်တဘ့ၣ်ဒီးစုာ်စုာ် ဒီးသးကဆဲးလဲၤဒီးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ အခီပညီန့ၣ် တဟ့ၣ်ဆူၣ်ဘၣ် မ့ၢ်ဧါ. အန့ၣ်ဖဲမဟါတနံၤနီၤ အဝဲတဲလီၤဝဲဒၣ် ဒ်လဲၣ်ဒ်လဲၣ်န့ၣ် သးကဆဲးလဲၤလီၤ. ဒီးဒ်သိးပတဲန့ၣ် အနီၢ်ကစၢ်ဒၣ်ဝဲသးဆူၣ်ဒံး အဲၣ်ဒိးမၤဒံးဝဲဒံး ဒီးတနံၤညါမုၢ်ဘှံးဧါ မုၢ်ဘှံးတနံၤညါဖဲမုၢ်ကအု အဝဲဒၣ် ဒုးခဲကဘၣ် မံးနံး 20 ဘျဲၣ် 30 မ့ၢ်နီၤ ပာ်လၢဒီကထၢတနၣ်ရံၣ်န့ၣ် တၢ်ကစီၣ်ဟဲလီၤဝဲဒၣ်ဒီဒူၣ်လံ နလဲၤကွၢ်နီၤ CNN, Reuters တၢ်ကစီၣ်အါတက့ၢ်န့ၣ် Biden step aside လံနီၤ အဝဲ တဲဝဲဒၣ်လံသး act လီၤမ့ၢ်နီၤ သးပတုာ်လံ ဒီးအဝဲတၢ်လီၤ campaign တၢ်လီၤစည်းရုံးရေးန့ၣ် လၢအဂီၢ်န့ၣ် အကတၢၢ်ဝဲဒၣ်မုၢ်အိၣ်ဘှံးတနံၤညါန့ၣ်လီၤ. ခဲကတနွံန့ၣ် တမၤလၢၤဘၣ်နီၤ ဒ်သိးပတဲန့ၣ် မဟါတနံၤအံၤဒီး သးဆူၣ်ဒံးကမၤဒံးလဲၤဒံး prove အသးလၢအိၣ်ဆူၣ်အိၣ်ချ့လီၤမ့ၢ်ဧါ ပှၤဆိကမိၣ်ဆံးတၢ်ယဲန့ၣ် ဘၣ်ဆၣ်သနာ်က့တနံၤညါအံၤဒီး ဒ်လဲၣ်ဒ်လဲၣ် တၢ်ဆီၣ်သနံးဆူၣ်မး တၢ်ဆီၣ်သနံးအါကပၤ လၢ Democrat Party ပူၤဒၣ်လဲာ်န့ၣ်နီၤ သ့ၣ်တဖၣ်န့ၣ် ဖီခိၣ်ဒီး အဝဲဒၣ်ပှၤဟ့ၣ်သခူထီၣ်ဝဲဒၣ်လၢ Kamala Harris ဖျဲးမးတၢ်ပိာ်မုၣ်န့ၣ် အညၣ်သူမ့ၢ်နီၤ ပှၤသူဖံးနီၤဝဲအံၤနီၤ Asia အစးအစဲးမ့ၢ်နီၤ အစးကပြါ အဃိသတးန့ၣ်ဒီး အဝဲနာ်က့ Donald Trump တဲအီၤနးရၣ် Donald Trump တဲအီၤဆါရၣ်နီၤ အဝဲ ခဲခဲအံၤဒုဒီး Biden န့ၣ် အဝဲ တဲဝဲဒၣ်လံနီၤ သးတလဲၤဆဲးမၤလၢၤဘၣ် ဒ်သိးလၢပှၤမၢစံၣ်လီၤ ပှၤ throw away မ့ၢ်နီၤ ပှၤတဲဝံၤအီၤအသိးန့ၣ်ဒီး အဝဲကဘၣ်စံၣ်လီၤ ဒ်လဲၣ်ဒ်လဲၣ်န့ၣ် တသ့လၢၤဘၣ်နီၤ ဒီး ပနၢ်ဟူဘၣ်လၢမ့ၢ် အဝဲဟ့ၣ်ဝဲဒၣ်အဆူလံ ဒီးတနံၤညါကမ့ၢ်ဝဲဒၣ်အကတၢၢ်လၢအဂီၢ်လၢ campaign ဟးလီၤဆွဲမဲာ် ဒီးအဝဲန့ၣ်သးဆူၣ်လၢပာ်ထီၣ်ဝဲဒၣ် Kamala Harris vice president အမ့ၢ်အံၤန့ၣ် တၢ်ပိာ်မုၣ်ဂၤမ့ၢ်နီၤ Kamala Harris န့ၣ် အဝဲကဲဝဲဒၣ်ကီၢ်ခိၣ်ခံဂၤတဂၤခဲခဲအံၤမ့ၢ်နီၤ အဃိသတးဒီး ပှၤအါဂၤန့ၣ် ဘၣ်သးဝဲဒၣ်လၢ အီၤ တၢ်ပိာ်မုၣ်တဂၤအံၤလီၤ လၢအဝဲဒီးအညါဘီၣ်ကီးက့ၤ ဒီးအစမးက့ၤနီၤ အဃိသတးန့ၣ်ဒီး မ့ၢ်တၢ်ဆၢကတီၢ်အိၣ်ဒံး အဝဲဒၣ် Kamala နီၤ ကီၢ်ခိၣ်ခံတဂၤအံၤ ပိာ်မုၣ်တဂၤအံၤနီၤ အမ့ၢ်စးထီၣ်ခဲကနွံ အမ့ၢ်စးထီၣ်ဝဲဒၣ်အ campaign မူးမူးနီၢ်နီၢ်ဒီးကလဲၤဝဲဒၣ်ကဆွဲမဲာ်န့ၣ် တၢ်ဆၢကတီၢ်ကအိၣ်ဒံး လၢအဂီၢ်ဒံးနီၤ ဘၣ်မနုၤအဃိလဲၣ် ပှၤလၢအ state တမ့ၢ်လၢပှၤစဲးဝဲဒၣ် အဝဲ Republican ခဲလၢာ်မ့ၢ်ဘၣ်နီၤ ပှၤစဲးဝဲဒၣ်ဒ်သိးယတဲန့ၣ်နီၤ Democrat န့ၣ် အိၣ်ဒံး နာ်က့ခီဖျိလၢ Biden တဂၤအံၤအဃိန့ၣ်ဒီး ကိယိယိကါယါယါဒီးမနုၤမတၤသ့ၣ်တဖၣ်န့ၣ်ဒီး အဝဲအမးန့ၣ် လီၤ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 လၢ Democrat ခီပၤန့ၣ် ဘၣ်ဆၣ်န့ၣ် ပကဘၣ် ပကထံၣ်ဘၣ်ကဒီးနီၤ အဝဲဒၣ် Kamala တဂၤအံၤ မ့ၢ်စးထီၣ်မၤကဒီးဝဲဒၣ် campaign ဒီးပကကွၢ်စိအါလၢ Democrat ခီပၤန့ၣ် အမးကဟဲက့ၤထီၣ်စ့ၢ်ကီးဧါနီၤ ဒ်လဲၣ်ဒ်လဲၣ်ဂ့ၤန့ၣ် ဖါတံၣ် Biden ဒုဒီး အကစၢ်သးတမုာ်ကီၢ်ဘၣ်နီၤ တၢ်တဘျဲဘၣ်အီၤဒံးဘၣ် ဘၣ်ဆၣ်သနာ်က့ အကဘၣ်အဝဲအစိအကမီၤအိၣ်ဝဲဒၣ်တုၤလၢလါ January အသီ 2025 ညါမ့ၢ်နီၤ အဝဲန့ၣ်ဘၣ်ဒီး အဝဲန့ၣ်ဒီး ကဘၣ်စံၣ်လီၤဝဲဒၣ်ဒီး ကဘၣ်ကၠီထီၣ်ဒီးတၢ်အ box သ့ၣ်ဒီး တၢ်ဖိတၢ်လံၤဒီး ကဘၣ်စံၣ်လီၤဝဲဒၣ်လၢဟံၣ်ဝါ သ့ၣ်နီၣ်ထီၣ်က့ၤလၢညါ Donald Trump အကစၢ်စံၣ်လီၤမုာ်ဘၣ်ဒီး နၣ်ရံၣ်တၢ်ဆၢကတီၢ်ဘၣ်လၢဘၣ်စံၣ်လီၤန့ၣ်နီၤ ကိၣ်လိာ်ထီၣ်တၢ်ရၣ်န့ၣ်နီၤ သးပှၢ်ထီၣ်တၢ်ရၣ်န့ၣ်နီၤ ဆ့ၣ်နီၤတဘျဲဒံးဘၣ်ဒီး ဘၣ်စံၣ်လီၤမ့ၢ်ဧါ အန့ၣ်က့ Biden န့ၣ်က့န့ၣ် ခဲကအုဆၢကတီၢ်ဘၣ်ဒီး အသီ 20 January 2025 န့ၣ်ဒီး အဝဲန့ၣ် စံၣ်လီၤတမုာ်ဝဲဒၣ်ဘၣ်စံၣ်လီၤလီၤနီၤ ခဲခဲဒီး အဝဲတဲလီၤဝဲဒၣ်လံ အဝဲတဆဲးလဲၤဝဲဒၣ်လၢၤဘၣ် နာ်က့ဒီး အဝဲတၢ်ဖံးတၢ်မၤမူဒါကအိၣ်ဝဲဒၣ်တုၤလၢ 2025 လါ January အသီ 20 န့ၣ် မ့ၢ်တၢ်မုၢ်နံၤအကတၢၢ်လၢအဂီၢ်လၢ ကဆ့ၣ်နီၤဘၣ်လၢဟံၣ်ဝါန့ၣ်လီၤ. ဒီးပှၤလၢမ့ၢ်ထီၣ်အသီတဂၤဒီး မ့ၢ်ကကဲ Trump မ့ၢ်ကကဲ Kamala Harris အဒုဒီး ပှၤလၢကနၢၤဝဲတဂၤဂၤန့ၣ် ကလဲၤဆ့ၣ်နီၤဘၣ်က့ၤဝဲဒၣ်လၢ Joe Biden အလီၢ်န့ၣ်လီၤ. အဃိန့ၣ် Joe Biden တဆဲးလဲၤဝဲဒၣ်အသီတထၢကီၢ်ခိၣ်လၢၤဘၣ်နီၤ တၢ်အိၣ်သးဆံးန့ၣ်တဂ့ၤဘၣ်နီၤ Democrat ဆီၣ်သနံးအီၤ supporter ဆီၣ်သနံးအီၤအဃိန့ၣ် အဝဲဒၣ်ဒုးတဲလီၤတၢ်ကစီၣ်ပာ်ဖျါဝဲဒၣ်လံနီၤ အဝဲဒၣ် add လံနီၤ ပတုာ်လံ တဆဲးလဲၤလၢၤဘၣ်န့ၣ်လီၤ. ပကကွၢ်ကဒီး ခဲခဲဒ် hot လီၤနီၤ အဖၢမုၢ်ခဲခဲအံၤန့ၣ် ပှၤလၢဟဲဝဲဒၣ်ဆူၣ်မး ဟဲဝဲဒၣ် strong ဟဲဝဲဒၣ် very hot နီၤ ဟဲဝဲဒၣ်လံလၢ action သ့ၣ်တဖၣ်န့ၣ်န့ၣ် ကန Trump န့ၣ်မ့ၢ်နီၤ Trump န့ၣ် အဝဲလီၤဆီ အတၢ်ဟူးတၢ်ဂဲၤ အဝဲ အမ့ၢ်တဲ အဒ်သိးလၢအတဲဆါ Biden မ့ၢ်ဂ့ၤ အတဲဆါဝဲဒၣ် Kamala Harris မ့ၢ်ဂ့ၤန့ၣ် ကျၢၤသးကတၢၢ်ချးချးချးမ့ၢ်နီၤ တဲဝဲန့ၣ် တုၤလီၤညီဆါသးမ့ၢ်နီၤ ဒ်သိးပတဲန့ၣ် အဝဲတတဲယိယိဘၣ် ပှၤတဲတမ့ၢ်တဲဆါအၢနၤ နတကျၢၤသံဘၣ် နကဲဘျုးဒိၣ်ဒီး တမ့ၢ်ယိယိမးနီၤ အဝဲတဲတထံၣ်န့ၣ်လၢအမီလၢာ်နီၤ ဒီးအဝဲဒ်သိးပတဲတၢ်ဟူးတၢ်ဂဲၤန့ၣ် လံလါဒီးလီၤဆီဒၣ်ပှၤဂၤ ဒီးအဝဲစးထီၣ်ဝဲဒၣ်ဖဲအနၢ်ဘၣ်တပျးဝံၤလီၢ်ခံန့ၣ် အဝဲအလံလါဒိၣ်နၤလီၤ ဒီးဒ်သိးပတဲန့ၣ် အမၤထီၣ်နၤဧၢ ဒီးလၢန့ၣ်တဂၤန့ၣ် အဝဲ Joe Biden တဂၤဒီးတကဲဘၣ်ဖဲန့ၣ် တအိၣ်ဆူၣ်ဘၣ်ဖဲန့ၣ် ဒီးအဃိသတးဒီးခဲခဲန့ၣ် ပကတဲဒ်ဘၣ်လၢ Trump န့ၣ် ဟဲဝဲဒၣ် ဆူၣ်မးမ့ၢ်နီၤ ဟဲဝဲဒၣ်ဆူၣ်မးအဖီခိၣ်န့ၣ်ဒီး အဝဲလီၤဝဲဒၣ် စည်းရုံးရေး campaign ဝဲဒၣ်လၢ state ခဲခဲအဝဲလဲၤဝဲဒၣ်လၢ Michigan မ့ၢ်နီၤ အ FC နီၤ အပြံသးတြးဝံၤဝံၤဝံၤ support အီၤကၢ်မးနီၤ အိးထီၣ်ပၠးဒီးတၢ်သးဝံၣ်လၢဘၣ်ဃးဒီးအမဲရကၤ တၢ်သးဝံၣ် MAGA မ့ၢ် America Great Again အမနုၤမတၤရၢမး တြးဝံၤဝံၤ ဒီး ဒ်သိးပတဲန့ၣ်နီၤ ပှၤ အမဲရကၤထံဖိကီၢ်ဖိသ့ၣ်တဖၣ်န့ၣ်ဟီဒုဒီး MAGA မ့ၢ် America Great Again ဒီး Trump ဒုဒီး ဘၣ်သူၣ်ဘၣ်သးဝဲဒၣ်ဒိၣ်မးန့ၣ်လီၤ. တၢ်ကစီၣ်တဲဝဲဒၣ်နီၤ မုၢ်တကိးနီၤ ဘၣ်ဟဲအဲၣ်ထဲယၤတဂ့ၤ စီၤပာ်ဖျါဝဲဒၣ်ကဲန့ၣ် ဒီးဘၣ်မနုၤဃိလဲၣ် တၢ်ကစီၣ်န့ၣ် နလဲၤကွၢ်နလဲၤကနၣ်န့ၣ် ပှၤတဲတၢ်ကစီၣ်န့ၣ် အိၣ်လၢအဝဲဒၣ် channel သ့ၣ်ဒီးအဝဲဒၣ်အလံာ် company အလါ တၢ်ကစီၣ်သန့သ့ၣ်တဖၣ်န့ၣ် အိၣ်ဝဲဒၣ်လၢအကယၤလၢကယၤ အဃိနီၤ တဲတနီၤနီၤန့ၣ် တၢ်ကစီၣ်တနီၤန့ၣ် အဝဲအိၣ်ဒီးတၢ်ပဲာ်ထံနီၤဖး တၢ်ပဲာ်ထံနီၤဖး မ့ၢ်ဟဲဝဲ မ့ၢ်ဟဲပၣ်ဃုာ်ဝဲဒၣ်တၢ်ပဲာ်ထံနီၤဖးဒီး အဝဲဒၣ်တဲဝဲကဲန့ၣ်ဒီး ယတဲပိာ်အခံကန့ၣ် ဒီးပှၤတရၢဒီးတမ့ၢ်ပှၤကလီကလးဘၣ် ပှၤ expert ပှၤနုာ်ဖံနၢ်ပၢၢ်တၢ် အဝဲတဲဝဲဒၣ်ကဲကဲအံၤမ့ၢ်နီၤ Trump ဒု ဒ်သိးပတဲန့ၣ်နီၤ I'm come back နီၤ Trump ဟဲက့ၤကဒါလံနီၤ I'm come back စးလဲၤဟဲက့ၤလံနီၤ စးလဲၤနီၤ တမ့ၢ်လူၤစိဘၣ် စးလဲၤဟဲက့ၤကဒါလံန့ၣ် က make ဝဲဒၣ် America great again နီၤ ကနၣ်လၢတၢ်စံးတၢ်ကတိၤခဲလၢာ်ခဲဆ့ ဒီးတီးဃာ်ဝဲတဲဃာ်ဝဲဒီးလီၤစံယိဖိမုၣ်သ့ၣ်တဖၣ်တဲဝဲန့ၣ်ဒီး မ့ၢ်တၢ်လၢအ make ဝဲဒၣ် America great again န့ၣ်လီၤ. တဲဝဲဒၣ် Kim Jong Un သ့ၣ်နီၣ်သး Kim Jong Un သ့ၣ်နီၣ်သးတကဲလၢၤဘၣ်လံ တဲဝဲဒၣ် မ့ၢ်အကတဲခူသူၣ်ဒီး Kim Jong Un ပတသ့ၣ်ညါဘၣ်မ့ၢ်တၢ်ခါန့ၣ် တၢ်အ doll friend မ့ၢ်ဧါ Kim Jong Un ဘၣ်သူၣ်ဘၣ်သးဝဲဒၣ်လၢသးကဟဲက့ၤဆ့ၣ်နီၤလၢဟံၣ်ဝါလံနီၤ တဲဝဲဒၣ် တၢ်သ့ၣ်နီၣ်သးတကဲလၢၤဘၣ်လံနီၤ ပှၤတနီၤနီၤန့ၣ် တဲဝဲဒၣ် Trump န့ၣ်လၢ ဘၣ်မနုၤဃိလဲၣ် Trump အတၢ်ဟူးတၢ်ဂဲၤဒီး အဝဲအတၢ်လဲၤကျဲလၢ အကမၤဝဲဒၣ်သ့ၣ်တဖၣ်န့ၣ် က့ၤကွၢ်ကဒါန့ၣ် ထဲအမဲရကၤအဂီၢ်လီၤ. အကစၢ်တဲဝဲဒၣ်လၢအမဲရကၤအဂီၢ်ဒီးမ့ၢ်ဧါ အကစၢ်တဲဝဲဒၣ်အမဲရကၤကဘၣ်အိၣ်လၢ first ဒီးအမဲရကၤ ကဘၣ်မ့ၢ်ဝဲဒၣ်လၢအမဲရကၤအဂီၢ်ဒီးနီၤ ဘၣ်မနုၤဃိလဲၣ် အမဲရကၤန့ၣ် ပှဲၤလီၤ အမဲရကၤန့ၣ်ညးလီၤ စးထီၣ်လၢတဲဝဲဒၣ် Democrat ပၢဝဲဒၣ်အစိၤန့ၣ်မ့ၢ်နီၤ အဒုၣ်အဒါဒီးတပျံၤအီၤလၢလၢ အသိၣ်အမှံၤဒီးတပာ်ကဲအီၤလၢလၢ အဃိန့ၣ် သးကဟဲက့ၤကၠီၣ်ကဒါဝဲဒၣ်တၢ်သ့ၣ်တဖၣ်ခဲလၢာ်လီၤ. အဃိန့ၣ် အမဲရကၤကဘၣ်ကဲစးလဲၣ်နီၤ အဃိန့ၣ် အဝဲတကိးမ့ၢ်အိၣ်ဒီးတကိးကဘၣ်အဲၣ်အီၤ တကိးကဘၣ်ပာ်ကဲအီၤနီၤ အဒုၣ်ဒါမ့ၢ်အိၣ်ဒီးအဒုၣ်ဒါကဘၣ်ပျံၤအီၤမ့ၢ်ဧါ လၢစံးဘှါယပြၢဒီးတရူးနာ်က့န့ၣ် ဝဲဒၣ်ကဘၣ်ဟဲက့ၤကဒါလၢတရူးမဲာ်ညါမ့ၢ်ဧါ ခဲခဲအံၤ မၤကၤတစဲးတရူးန့ၣ် cover ဝဲဒၣ်လၢကၠီလီၤ တၢ်န့ၣ်အတၢ်ဘၣ်မ့ၢ်နီၤ အဃိန့ၣ်ဒီးသးဟဲက့ၤလံနီၤ သးကမၤဝဲဒၣ် America great again လီၤ Kim Jong Un သ့ၣ်နီၣ်သးလံနီၤ ဘၣ်ဒီး ဖဲလၢတၢ်ပဲာ်ထံနီၤဖးအကျါန့ၣ် တၢ်ကစီၣ်ပာ်ဖျါဝဲဒၣ်နီၤ ကနၣ်နီၤ တၢ်ပဲာ်ထံနီၤဖးအကျါန့ၣ်နီၤ ပှၤအိၣ်ဝဲဒၣ်လၢဒ်သိးယတဲန့ၣ်နီၤ တမ့ၢ်ဝဲဒၣ်လၢပှၤအမဲရကၤခဲလၢာ်ဒီးစဲးဝဲဒၣ် Trump တမ့ၢ်ဘၣ် ဒီးတမ့ၢ်ဝဲဒၣ်လၢပှၤအမဲရကၤခဲလၢာ်ဒီးစဲးဝဲဒၣ် Biden လၢ Democrat ခီပၤ party ဒီးတမ့ၢ်စ့ၢ်ကီးဘၣ် အဃိသတးဒီးပှၤအိၣ်ဒံးဝဲဒၣ်တနီၤလၢတၢ်ဘၢၣ်စၢၤ ကိးယိယိကါယါယါနီၤ အဝဲ ကစဲး Trump ဒီးတစဲးယံၣ်ဘၣ် ကစဲး Democrat ဒီးတစဲးဘၣ်ဒီး ကအိၣ်စ့ၢ်ကီးဒံးဝဲဒၣ်တဒူၣ်ဒံး အဃိသတးဒီးအမဲရကၤတနံၣ်န့ၣ် ပဘၣ်တၢ်ဃုထၢမ့ၢ်ဘၣ်န့ၣ် ပှၤလၢတဃုထၢမ့ၢ်ဘၣ်အိၣ်ဒီဒူၣ်နီၤ ဘၣ်မနုၤဃိလဲၣ် ထံၣ်ဝဲဒၣ် ထီတဂၤဂၤဒီးတဲကဲကဲန့ၣ် တကဲထီၣ် ထီခံဂၤဂၤဒီးတဲကဲကဲ လီၤမ့ၢ်လီၤစံယိယိဆၢကတီၢ်ဒုးတဲမၤကနၤမး အဝဲဒၣ်တုၤလၢထီတပှၢ်တၢၢ်ဒီးတမံၤဂၤဒီးဒ်သိးအတဲဝဲက့ဘၣ် အဃိန့ၣ် တၢ်နံၣ်ယံာ်လါယံာ်ဒီးထံဖိကီၢ်ဖိတနီၤနီၤကွၢ်ဝဲတၢ်လီၤတိၢ်တၢ်လီၤဆီ အိၣ်ထဲတဲဂ့ၤလဲၤလဲၤဒီး အကဲထီၣ်ဒီးအကဲထီၣ်မ့ၢ်တနီၤဒ်သိးကဲထီၣ်တပှၢ်တၢၢ်တနံၣ်ခဲလၢာ်ဘၣ်အဖီခိၣ်န့ၣ်ဒီး အဝဲတနီၤနီၤန့ၣ်တဆှံမဲာ်ဘၣ်အိၣ်မ့ၢ်နီၤ အိၣ်ကတာ်ထီဒီဒူၣ် လၢကဲန့ၣ်အဃိန့ၣ်ဒီး ပှၤအိၣ်ဝဲဒၣ်တကလုာ်လၢကွၢ်ဝဲဒၣ် Trump အတၢ်ဟူးတၢ်ဂဲၤခဲခဲအံၤဒီးတဲဝဲဒၣ်န့ၣ် ဒီးဘၣ်မနုၤဃိလဲၣ် အဝဲအိၣ်ထဲန့ၣ်ကနၣ်ပှၤတဲလဲၤလဲၤတမ့ၢ်ကဲဘၣ် နဘၣ်ကွၢ်လၢတၢ်ဖံးတၢ်မၤကဲထီၣ်လိၣ်ထီၣ်ယမ့ၢ်နီၤ ဒီး အဝဲတဲဝဲဒၣ်လၢ ကွၢ်ဝဲဒၣ် Trump အတၢ်ဟူးတၢ်ဂဲၤန့ၣ် တဲဝဲဒၣ်ကဲကဲအံၤ တဲဝဲဒၣ်ကဲကဲအံၤ ဘၣ်မနုၤဃိလဲၣ် ပှၤတနီၤနီၤန့ၣ် အတဲဝဲဒၣ်လၢ Trump န့ၣ် အတၢ်ဟူးတၢ်ဂဲၤဒီးအတၢ်လဲၤကျဲ လၢအကမ့ၢ်ကဲကီၢ်ခိၣ်အကမၤဝဲသ့ၣ်တဖၣ်ဒီး အတဲလီၤဝဲဒၣ်သ့ၣ်တဖၣ်န့ၣ် အတပီၢ်လဲၤဝဲဒၣ်လၢ democracy အကျဲအါဘၣ်. ဒီးဖျါသးလၢ Trump န့ၣ် ဘၣ်မနုၤဃိလဲၣ် ဒ်သိးပတဲန့ၣ် အဝဲလဲၤဘၣ်လီၤအသးဒီး communist ထံကီၢ်ခိၣ်နၢ်သ့ၣ်တဖၣ်န့ၣ် အဘူးကတၢၢ် Kim Jong Un ဒီး Russia ဘၣ်သူၣ်ဘၣ်သးဝဲ ဒီးအတၢ်ဘၣ်သူၣ်ဘၣ်သးအီၤ မ့ၢ်တၢ်လၢနဒုၣ်ဒါမ့ၢ်ဖီၣ်ဟုနၤ နချၢဃံန့ၣ် အဝဲဆီၣ်ဃာ်တဒီ ဘၣ်ပလီၢ်သးမ့ၢ်နီၤ တၢ်န့ၣ်ဘၣ်ပလီၢ်သး ပှၤပြၢဒီးနၤ ပှၤအဲၣ်ဒိးကဲ ပှၤအဲၣ်ဒိးပၢဟီၣ်ခိၣ်က့ၤ အဝဲ Trump တဲဝဲဒၣ်သးဝဲန့ၣ် နကွၢ်မ့ၢ်နီၤ Kim Jong Un ဒီးသးရ့န့ၢ်န့ၣ် တၢ်လၢအဝဲကဲကီၢ်ခိၣ်ဆၢကတီၢ်န့ၣ် အလဲၤထံၣ်လိာ်အသးဒီး Kim Jong Un န့ၣ် သၢဘျီညါမ့ၢ်နီၤ လၢကီၢ်ဆၢ အဝဲဒၣ် Korea ကီၢ်ဆၢန့ၣ်တဘျီ လၢ Singapore တဘျီ ဘျီအဝဲတဘျီန့ၣ် ဖဲလၢအဝဲတဘျီန့ၣ် တၢ်လီၢ်တတီၤ ယသးပ့ၤနီၣ်မံၤစဲး ဖဲန့ၣ်ဒီး အဝဲကဲဝဲဒၣ်ကီၢ်ခိၣ်ဆၢနီၤန့ၣ် ထံၣ်လိာ်သးဒီး Kim Jong Un နီၤ ဆဲးဘၣ်လိာ်သးတဲတၢ်မဲာ်တကိးမဲာ်န့ၣ် သၢဘျီညါနီၤ တၢ်ကဲန့ၣ် ကီၢ်ခိၣ်နၢ်လၢ်ဂၤတမၤဘၣ်နီၤ အဝဲတဂၤလီၤ မၤဝဲသ့ မၤဝဲန့ၢ် မၤဝဲထီၣ်ဘး ဒီးဒ်သိးပတဲန့ၣ်မ့ၢ်နီၤ ဒီးကနၣ်စ့ၢ်ကီးလီၤ ဒီးတဲဝဲဒၣ် Putin နာ်က့ တဲဝဲဒၣ်ခဲက့သးမ့ၢ်တဲန့ၣ် တၢ်ဒုးလၢ Ukraine န့ၣ် 24 နၣ်ရံၣ်န့ၣ် အဝံၤလီၤ မ့ၢ်ယၤ တၢ်တခါန့ၣ် ဒ်သိးပတဲဒီး ပှၤအါဂၤအိၣ်ခိးကွၢ်ဝဲဒီးမိၣ်သးထံၣ်က့နီၤ အဝဲန့ၣ်န့ၣ် ဒုးမၤမ့ၢ်န့ၢ်တပှၢ်တၢၢ်ဒီး ကသံၣ်ဖးဂ့ၤညါ Trump ဒီးကသံၣ်ဖးဂ့ၤညါ အဝဲန့ၣ်တခါ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ပှၤတနီၤတဲဝဲဒၣ်လၢ ဘၣ်မနုၤဃိလဲၣ် အဝဲဒုး အလဲၤဘၣ်လီၤအသးဒီးလၢ communist leader ခိၣ်နၢ်သ့ၣ်တဖၣ်နီၤ ဒီး မ့မ့ၢ်လၢ NATO အီၤဒုး သးတစ့ၢ်ဝင်စားဒီး မ့ၢ် NATO အီၤဒုးတဲဝဲနးရၣ် တဲဝဲဆါသးရၣ်မ့ၢ်ဧါ ဒီးကမၢဂၤပၠးလၢ Russia လဲၤခးပၠး အဃိဒီးပှၤတနီၤနီၤဆိကမိၣ်တၢ်တခါအံၤမ့ၢ်ကလဲၣ်ဃီလဲၣ်မ့ၢ်ဧါ အတၢ်လဲၤကျဲသ့ၣ်တဖၣ်န့ၣ်ဒီး မ့ၢ်လၢအမဲရကၤဂီၢ်ဒုး great လံ ဘၣ်ဆၣ်နာ်က့လၢ ဟီၣ်ခိၣ်ချၢဒီတဖျၢၣ်အသိၣ်အမှံၤသ့ၣ်တဖၣ်န့ၣ် အတၢ်ကွၢ်စူၣ်အီၤဒီးအတၢ်ထံၣ်အီၤန့ၣ် ကထံၣ်အီၤကဲလဲၣ် သုဆိကမိၣ် သုကဆိကမိၣ်စၢ်ကွၢ် ဒီးတဲဝဲဒၣ်လၢ အတၢ်အံၤန့ၣ်လၢကမၤ အတၢ်န့ၣ်လၢအကမၤယံၤထီၣ်ဝဲဒၣ်အတၢ်ဘၣ်ထွဲဘၣ်ဃးအတၢ်ရ့လိာ်သးဒီး အသိၣ်အမှံၤလၢ democracy ထံကီၢ်သ့ၣ်တဖၣ် လၢအပူၤကွံာ်လဲၤတ့ၢ်သးဒ်သိးပတဲန့ၣ်မ့ၢ်နီၤ မ့ၢ် Taiwan မ့ၢ်ဂ့ၤ ဒီး ဘၣ်မနုၤဃိလဲၣ်တၢ် မ့မ့ၢ်လၢ democrat န့ၣ် အဝဲအူကျဲးစၢး empower ဝဲဒၣ် democracy ကကဲထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်န့ၣ် ဟူးဂဲၤဝဲသပှၢ်လီၤနီၤ လဲၤတဲကျဲၤဝဲဒၣ်တဲသကိးတၢ်ဒီးရ့ဒီးတရူးန့ၣ် ဒ်သိးလၢတရူးန့ၣ် ကလဲၤလၢ democracy ဘၣ်ဆၣ်န့ၣ် တရူးအဲၣ်ဝဲလၢတရူးတၢ်န့ၣ်တမၤဘၣ်နီၤ တရူးဒီး communist အမိၢ်ပှၢ်သံနီၤ အဃိသတးန့ၣ်ဒီး အဝဲ အတၢ်စံးတၢ်ကတိၤသ့ၣ်တဖၣ်န့ၣ်လၢအမဲရကၤ great အဂီၢ် တၢ်ရဲၣ်တၢ်ကျဲၤသ့ၣ်တဖၣ်ဒီး အမဲရကၤအဂီၢ်ဒီး great လံနီၤ ဘၣ်ဆၣ်သနာ်က့ တဲဝဲဒၣ်လၢက့ၤကွၢ်က့ၤတကပၤန့ၣ်ဝဲဒၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး အဃိန့ၣ် ဘၣ်ခိးကွၢ်ဒံး အဝဲကမၤဝဲဒၣ်ကဲန့ၣ် ပိစၢ်ဘၣ်ခိးကွၢ်ဒံး အသိၣ်အမှံၤထံဂုၤကီၢ်ဂၤသ့ၣ်တဖၣ်န့ၣ် ဒီးအီၤန့ၣ် တၢ်ပာ်သးကအိၣ်ဂ့ၤကဲလဲၣ် တၢ်ရ့လိာ်သးကအိၣ်ဂ့ၤကဲလဲၣ် ကယံၤထီၣ်ဧါ ကလဲၢ်ထီၣ်ဧါနီၤ ကနးထီၣ်ဧါန့ၣ် ဘၣ်အိၣ်ခိးကွၢ်န့ၣ်လီၤ. အဝဲန့ၣ် အဃိဒီး Trump တဲဝဲဒၣ် မတၤတဂၤတဲလၢယၤန့ၣ် ယတ support ဝဲဒၣ် democracy ဘၣ်လဲၣ်, မတၤတဲဝဲဒၣ်လၢယၤန့ၣ် ယတစဲးဝဲဒၣ် democracy ဘၣ်လဲၣ် မ့ၢ်ဧါ. ပှၤတဲအီၤအိၣ်မး ဘၣ်မနုၤဃိလၢ Trump ပှၤတဲအီၤအိၣ်, ဒီးဘၣ်မနုၤဃိလၢနကွၢ်လၢအဟူးထီၣ်ဟူးလီၤတၢ်သ့ၣ်တဖၣ်န့ၣ်န့ၣ် ဟီဒုဒီး ဒ်သိးပတဲန့ၣ်နီၤ အဝဲဟီဒုဖျါတမျိုးက့ၤ အဖီခိၣ်န့ၣ်ဒီး သးဝဲဒၣ်န့ၣ် သး support ဝဲဒၣ် democracy ဧါ သးတ support ဘၣ်န့ၣ် သးနၢ်ကုမးလီၤမၢ်တက့ၢ်ဒံး တဲဝဲဒၣ်နီၤ. အဝဲန့ၣ်န့ၣ် bullet နီၤ ကျိချံလၢအဟဲဘၣ်သးလၢသးနၢ်န့ၣ် အဝဲန့ၣ်မ့ၢ်ဝဲဒၣ်လၢ democracy အဂီၢ်လီၤ. တဲဝဲဒၣ်ကဲကဲန့ၣ် ဖဲမဟါကအု လၢအဝဲလီၤစံယိယဲဖဲ Michigan မ့ၢ်နီၤ ပှၤသရၣ်ဒီဒိၣ်အဝဲတဲလီၤဝဲကဲန့ၣ် အဘျီဒီးယၤ FC တဖျၢၣ်န့ၣ် စဲးဝဲဒၣ်မ့ၢ်နီၤ အဃိန့ၣ်န့ၣ် သးနၢ်ကုလၢအလီၤမၢ်ဝဲဒၣ်တက့ၢ်န့ၣ် ခီဖျိသးလၢ သးဆၢထၢၣ်ဝဲဒၣ် democracy အဂီၢ်န့ၣ်လီၤ. အဝဲန့ၣ်န့ၣ် ထံဆးမ့ၢ်ဧါ ပှၤသရၣ်လံနီၤ ပှၤစဲးကဒီးလံနီၤ. အဃိသတးန့ၣ်ဒီး ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢပှၤတနီၤနီၤ တၢ်ကစီၣ်သန့တနီၤတဲဝဲဒၣ်ဒီးအိၣ်ခိးကွၢ်ဝဲဒၣ်လၢ ပှၤတနီၤတၢ်ထံၣ်မ့ၢ်ဒ်သိးယတဲန့ၣ်မ့ၢ်ဧါ စဲး Trump တဒူၣ် ဘျီဒုဒီး တစဲး Joe Biden တဒူၣ်လၢတၢ်ဘၢၣ်စၢၤန့ၣ် အိၣ်ဒံးတဒူၣ်ဒီးလၢတစဲးနီတဂၤဘၣ်နီၤ. အဃိန့ၣ် ပှၤတနီၤတဆံမဲဘၣ် အိၣ်ဒံးဒီးကွၢ်ဝဲဒၣ်နီၤ. အဃိသတးန့ၣ် ဒ်သိးပတဲထီဂၤဂၤဒီးတဲက့ၤန့ၣ် ကဲထီၣ်ကဲထီၣ် ဒီးအဃိန့ၣ်ဒီး ခဲကဲအီၤဒီးပှၤသ့ၣ်တဖၣ်န့ၣ် အိၣ်ခိးကွၢ်က့ၤဝဲဒၣ်လၢ ဒ်သိးလၢ Trump တဲဝဲအသိးန့ၣ် မ့ၢ်ကကဲထီၣ်ကီးစ့တပှၢ်တၢၢ်က့ဧါ မ့ၢ်ဧါ မ့ၢ်ကဲထီၣ်ဒီးကမ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအမဲရကၤအဂီၢ်န့ၣ်ဒုး great again လံနီၤ. အဝဲအမဲရကၤအဂီၢ်ဒုးလၢပှဲၤလံ လၢအဝဲဒၣ်လၢအသိၣ်အမှံၤတရၢန့ၣ်ဟီဒုး ပတဲတမ့ၢ် သ့ၣ်မုၢ်သ့ၣ်ဖးလၢနီၤ နကနၣ်လၢပတဲ ပတဲတ့ၢ်လၢအပူၤကွံာ်အသိး အဝဲတၢ်စံးတၢ်ကတိၤတၢ်ဟူးတၢ်ဂဲၤသ့ၣ်တဖၣ်လၢ ဒါလီၤဃာ်ဝဲဒၣ်သ့ၣ်တဖၣ်န့ၣ်နီၤ. အဝဲအဃိန့ၣ် ဒ်သိးပတဲန့ၣ်နီၤ မ့ၢ်သိၣ်မှံၤဧါ အဝဲဒၣ် မ့ၢ်ထံရူၢ်ကီၢ်သဲးဧါ မ့ၢ်မနုၤဧါ မတၤတၢ်တကျါန့ၣ်န့ၣ် အဝဲပာ်ဝဲဒၣ်လၢနီၣ်ဂံၢ်လၢတၢ်လီၢ်ခံလီၤ တပာ်နီၣ်ဂံၢ်တၢဘၣ်. နီၣ်ဂံၢ်တၢန့ၣ် ဘၣ်မၤဆိလၢအမဲရကၤန့ၣ်လီၤ. ဒီးအမဲရကၤန့ၣ် MAGA Make America Great Again ကဟဲက့ၤကၠီက့ၤစံးဘှါယ့ ကဟဲကၠီက့ၤ အကိးမုၢ်နံၤသ့ၣ်တဖၣ်န့ၣ် ခဲလၢာ်ခဲဆ့ကမၤဒိၣ်ထီၣ်ဝဲဒၣ် ဘၣ်မနုၤဃိလဲၣ် တဲဝဲဒၣ်ဒ်အံၤနီၤ Trump န့ၣ် တဲဝဲဒၣ် ဖဲလၢန strong နီၤ နမ့ၢ်ကဲဝဲဒၣ်ကီၢ်အမဲရကၤတဘ့ၣ်လၢဟဲက့ၤကဒါက့ၤ strong က့ၤလံန့ၣ် တဲဝဲဒၣ် နသကိးမ့ၢ်အိၣ်န့ၣ် နသကိးကပာ်ကဲနၤ နသကိးကယူးယီၣ်နၤ ဘၣ်ဒီးနဒုၣ်ဒါမ့ၢ်အိၣ်န့ၣ် နဒုၣ်ဒါကပျံၤဘၣ်နၤ ဘၣ်န့ၣ် နစံးဘှါယ့မ့ၢ်ဂ့ၤန့ၣ် အဃိန့ၣ်န့ၣ် နစံးဘှါယ့မ့ၢ်ဂ့ၤမ့ၢ်ထီၣ်ဘးလံနာ်က့န့ၣ် အဝဲဒၣ်ကီၢ်လၢအဂၤဟဲမၤစံးဘှါယ့နာ်က့န့ၣ် ကပာ်ကဲနၤ အဃိသတးန့ၣ်ဒီး အဝဲန့ၣ်န့ၣ် Make America Great Again ဒ်သိးပတဲန့ၣ်လီၤ အဝဲဒၣ် Trump တဲဝဲဒၣ်လၢ MAGA ထီဘိန့ၣ်လီၤ. အဃိသတးန့ၣ်ဒီး ဒ်တၢ်ကစီၣ်ပာ်ဖျါဝဲဒၣ်အသိး ပရှဲန့ၣ်လိာ်သးနီၤ မ့ၢ်သုတၢ်ထံၣ်သုတၢ်ဆိကမိၣ်ကဲလဲၣ်ဒီး သုကစၢ်ဆိကမိၣ်က့ၤအီၤ ပှၤအါဂၤခိၣ်နူာ်အါဖျၢၣ်န့ၣ် ဆိကမိၣ်ဒၣ်အါမျိုးလီၤ ဒ်သိးယတဲမ့ၢ်နီၤ ဝံသးစူၤဟဲ attack ယၤတဂ့ၤ ယတဲတၢ်ကစီၣ် တၢ်ကစီၣ်တဲဝဲကဲကဲန့ၣ် ဒီးဒ်သိးပတဲတၢ်ကစီၣ်တနီၤနီၤန့ၣ် ကတဲဝဲတၢ်ကစီၣ်လိၤလိၤ တၢ်ကစီၣ်တနီၤနီၤလၢယကွၢ်ဒီးယကနၣ်န့ၣ် အဝဲပၣ်ဃုာ်ဝဲဒၣ်ဒီး အဝဲတၢ်ပဲာ်ထံနီၤဖး အဝဲသ့ၣ်တဲဝဲဒၣ်ကဲန့ၣ် ယဟဲတဲပိာ်အခံကဲကဲန့ၣ် မ့ၢ်တဘၣ်သူၣ်သူၣ်သးဘၣ်ဒီးဝံသးစူၤနီၤ တဲကဒီးအသီတဘျီဘၣ်တဲမးမးလီၤတၢ်တခါနီၤ တဲမးမးလီၤ အဃိသတးန့ၣ် အဝဲတၢ်မၤအသးနီၤ အဃိန့ၣ် မ့ၢ်ကွၢ်တကပၤန့ၣ် တဲဝဲဒၣ်လၢ Make America Great Again ဒုးအဂီၢ်ဒုး perfectly ဒ်သိးအဝဲဒါလီၤပာ်တဲလီၤဝဲသးဒ်န့ၣ် အဘၣ်လီၤတကမၣ်ဘၣ် ယနာ်ယကနၣ်တကမၣ်ဘၣ် ဘၣ်ဆၣ်န့ၣ်မ့ၢ်က့ၤကွၢ်ကဒီးပာ်လၢ အမဲရကၤအချၢဒ်အံၤနီၤ ဘၣ်မနုၤဃိလဲၣ် ဟီၣ်ခိၣ်ချၢအံၤန့ၣ် အတအိၣ်ထဲအမဲရကၤတဘ့ၣ်စ့ၢ်ကီးဘၣ်ဒီး အမဲရကၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ empower ဒိၣ်ကတၢၢ်လၢဟီၣ်ခိၣ်ချၢခဲကနံၣ်အံၤ ဘီမုၢ်ဒိၣ်ကတၢၢ် တၢ်တၤတၢ်ဒီးအိၣ်အါမး အဃိန့ၣ်ဒီးအဝဲဒီးတၢ်ရ့လိာ်သးဒီး ထံဂုၤကီၢ်ဂၤသ့ၣ်တဖၣ် အသိၣ်အမှံၤသ့ၣ်တဖၣ်လၢ democracy ထံကီၢ်သ့ၣ်တဖၣ်န့ၣ် ကမၤထီၣ်ဝဲကဲလဲၣ်ဒီး အဝဲကလဲၤရ့ဝဲဒၣ်ဒီး communist သ့ၣ်တဖၣ်န့ၣ် ကဲလဲၣ်န့ၣ် မ့ၢ်ကဲထီၣ်ဖဲကီၢ်ခိၣ်န့ၣ် ပကကွၢ်န့ၣ်လီၤ. ဘၣ်ဆၣ်တချုးကဲဘၣ်န့ၣ် ခဲခဲန့ၣ် ဟဲပၢၢ်ထီၣ်ကဒီးဝဲဒၣ်အသီတဂၤ Kamala Harris လၢ vice president ခဲခဲန့ၣ် ကပြၢလီၤအသးဒီး အဝဲ ကပြၢလီၤအသးဒီး Trump န့ၣ်လီၤ. ပကကွၢ်စၢ်ကွၢ် တၢ်ဆၢကတီၢ်လွံၢ်လါအတီၢ်ပူၤအံၤ အဃိန့ၣ် debate အသီတဝီမ့ၢ်ဘၣ်န့ၣ်မ့ၢ် သမူသကိးဒ်သိးယတဲန့ၣ်မ့ၢ်နီၤ တချုးလၢတၢ်ဃုထၢဘၣ်န့ၣ် debate ကဘၣ်ဒီးအသီတဝီဒံး မ့ၢ်ဘၣ်ဒီးအသီတဝီန့ၣ်န့ၣ် အတမ့ၢ်လၢလၢ Joe Biden ဒီး အဝဲ Trump လၢၤဘၣ်နီၤ ကကဲဝဲဒၣ်လၢ Kamala Harris ဒီး Trump န့ၣ်လီၤ. ဘၣ်မနုၤဃိလဲၣ် ခဲခဲန့ၣ် ပှၤအါဂၤန့ၣ် ဟ့ၣ်ထီၣ်တၢ်ဖး vote ဝဲဒၣ်ဒီးဘၣ်သူၣ်ဘၣ်သးဝဲဒၣ်ဒီး Kamala Harris လီၤ. ဒီးအဝဲ ပကတဲလၢ Joe Biden န့ၣ် အဘၣ်သးစ့ၢ်ကီးဝဲဒၣ်လၢအ vice president တဂၤအံၤစ့ၢ်ကီးန့ၣ်လီၤနီၤ လၢကကဲထီၣ်ဘၣ်ဝဲဒၣ်လၢအလီၢ်ကီၢ်ခိၣ်အသီတထၢန့ၣ် မုၢ်လၢ်ဝဲဒၣ်ဒ်န့ၣ် အဃိန့ၣ် တၢ်တၤတၢ်ကဟဲဒံးဝဲဒၣ်ဒီဒူၣ်ဒံး လၢပှၤကဃုထၢထီၣ်ဝဲဒၣ်အမဲရကၤကီၢ်ခိၣ်လၢအသီန့ၣ်နီၤ အဝဲန့ၣ် ပကကွၢ်ကဒီးစၢ်ကွၢ်သုနီၤ သမူသကိးသ့ၣ် ပက keep share န့ၢ်လိာ်သးန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် ဒီးယဆိကမိၣ်သးလၢဘူးထီၣ်လၢ အဝဲတၢ်ဃုထၢဘူးထီၣ်ဘူးထီၣ်အံၤန့ၣ် ပှၤအါဂၤစ့ၢ်ကီးဝဲဒိၣ်မး ဘၣ်ဃးလၢထံရူၢ်ကီၢ်သဲး ယၤသ့ၣ်တဘျီတခီၣ် ယဆိကမိၣ်ယကဟဲတဲဝဲတၢ်ဂ့ၢ်လၢအဂၤအိၣ်က့ၤ နာ်က့ဒီး ယကွၢ်လၢတၢ်တခါန့ၣ် လီၤစ့ၢ်ဝံၤစါက့ၤနီၤ ပတဲဘၣ်လံဘျီဒုဒီး ပဘၣ်တဲ မ့မ့ၢ်အဆၢအတလီတကၠီၤဘၣ်မ့ၢ်နီၤ ဒီးကဲအတၢ်ဆီတလဲအိၣ်ထီၣ်လံခဲခဲန့ၣ် Biden န့ၣ် ပတုာ်လံအဝဲလဲၤ ကပျဲထီၣ်ဝဲဒၣ်လၢ vice president ကီၢ်ခိၣ်ခံဂၤန့ၣ် ကပြၢတၢ်က့ၤလၢအလီၢ်မ့ၢ်နီၤ ကလဲၤဝဲဒၣ်ဆူမဲာ်ညါအသီတထၢလၢအလီၢ်န့ၣ်လီၤ. အကစၢ်တဟ့ၣ်အရှုလံ အန့ၣ်တခါလၢပတဲဘၣ်န့ၣ်လိာ်သး ဒီးပကကွၢ်ဝဲဒၣ်ဆူမဲာ်ညါတၢ်ကမၤအသးကဲလဲၣ်န့ၣ်လီၤ. ဟီၣ်ခိၣ်ချၢဒုးတၢ်ဂ့ၢ်တၢ်ကျိၤတအိၣ်ဘၣ် သမူသကိးဒ်သိးယတဲန့ၣ် တၢ်ဆီတလဲမၤသးသ့ ကိးဆၢကတီၢ်ဒဲးကိးဆဲးကးဒဲးလီၤဒီး မဟါတနံၤ အပူၤကွံာ်တနံၤဘၣ်ဒီးတဲသးကဆဲးလဲၤဒံး သးကလဲၤလီၤဝဲဒၣ်စံယိယဲဒီး မၤကနံၤလီၤတလဲၤလၢၤဘၣ်နီၤ ပာ်ထီၣ်လၢအသီလံ အဃိနီၤ တၢ်ဆီတလဲန့ၣ် အိၣ်အသးမၤသးသ့ထီဘိလီၤ သမူသကိးနီၤ ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢအဝဲဒိကနၣ်တၢ်ကစီၣ်ဖုၣ်ကိာ် တဖုၣ်ကိာ်ဘၣ်နီၤ အိၣ်ညါမံးနံး 40 ညါ တၢ်ဘျုးဒိၣ်မး ဒီး ပကထံၣ်လိာ်ကဒီးသးလၢ ခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. တၢ်ဘျုးဒိၣ်မးလၢ subscribe မ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘၣ်လၢ subscribe ဖိ တူၢ်လိာ်ဝဲဒၣ်ဒၢလွဲဖိသူသူ ဒီးတၢ်ကစီၣ်မ့ၢ်ဟဲလီၤဒီးမ့ၢ်ပ့ၢ်လီၤဒီးသုတလဲၤပူၤသုတဂ့ၤန့ၣ်လီၤ.